FS Karen History YouTube channel. ကဲ ကဲ ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဂၢ်ဖါတံၢ် ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ, တၢ်တဟါညါအံၤဒုး ပဟဲတိၢ်နီၣ်လီၤကဒီးသးဒီး FS Karen History ဒီးလံနီၤနီၤ. အဃိန့ၣ် တၢ်တဟါညါအံၤဒီး ယကဟဲတဲပၠးကဒီးနသုလၢ ဘၣ်ဃးကဒီး ဖုလဲကဲ, ဖုလဲကဲနၤနီၤ. တၢ်တကူးဒုးကဲဒၣ်ခံကူတကူး, တၢ်ခံကူတကူးန့ၣ် မ့ၢ်ကမၤသးဒ်လဲၣ်, တမံၤဂ့ၤတမံၤန့ၣ် တချုးလၢပလဲၤလၢတၢ်တဲဘၣ်ဒီး အဲၣ်ဒိးတဲကဒီးတစဲးဖိနၤနီၤ. တၢ်မ့ၢ်ယထံၣ်လၢဒီပုၢ်ဝဲၢ်ခွါမ့ၢ် ဒီပုၢ်ဝဲၢ်မုၣ်အဖိဒိၣ်ကၢ်လံၤအီၤဒ်တဲဘၣ်ဘၣ် အိၣ်တဂၤ ဟဲ comment ဘၣ်ဃးလၢတဲယၤ ကၠီဒိၣ်ဧါ မ့ၢ် brother တဲဝဲဒၣ်အံၤဒီး န email န့ၣ်ကဲလဲၣ်, မ့ၢ်သ့ၣ်ညါဒ်ကဆှၢနၤတၢ်တဲတၢ်လၢပျၢၤယဲနၤနီၤ. အဃိနီၤ ယ email န့ၣ်ကွၢ်လီၤဖဲ FS အကပၤထံး ယကွၢ်လီၤ sisnowfairy91@gmail.com နၤနီၤ. သုမ့ၢ်ဘၣ်သးဆှၢန့ၣ်ဆှၢသ့, ဘၣ်ဆှၢသ့သ့ၣ်ရၢၢ်မး သုဆှၢဖဲန့ၣ်လီၤ. အဃိန့ၣ် ဒ်လဲၣ်ဂ့ၤဒ်လဲၣ်န့ၣ် ပတမၤယံာ်မၤနီၢ်ပသးလၢၤဘၣ်, ဒီးပကလဲၤလၢတၢ်တဲန့ၣ်လီၤနၤနီၤ. ဝါ နၤနီၤ ဖဲန့ၣ်ဘျီန့ၣ် တၢ်တဝဲတဝီသးပှၢ်န့ၣ် ကွၢ်ထွဲဝဲဒၣ်ဘၣ်ဃးလၢ ဖုလဲကဲန့ၣ် အတၢ်က့ၤ က့ၤထိထီၣ်ခိၣ်လၢတၢ်တဝဲကၠီဝ့အဟံၣ်တဖျၢၣ်န့ၣ်, တဘျီခဲန့ၣ် တဝီသးပှၢ်တၢ်ခဲန့ၣ် တၢ်တဲဒၣ်မုၢ်ဟါလီၤတၢ်လံဒီး တဝီသးပှၢ်ကွၢ်တၢ်တၢ်ခိၣ်တၢ်ဃၢ တၢ်ခိၣ်တၢ်ဃၢန့ၣ်လၢ အဟံၣ်န့ၣ် ပှၤဟံၣ်ဒုးကဲၤဝဲဒၣ်မ့ၣ်အူဒုးကဲၤပံလ့ ပံလ့ပံလ့ ပှၤမၤလၢအိၣ်ဆီဒၢန့ၣ်, တဘျီတဝီသးပှၢ်ကွၢ်ဒီး ဒီးမ့ၢ်ဘၣ်ဃးလၢဖုလဲကဲဒီးလဲၤတၢ်လၢအလံၤခွါတဂၤန့ၣ် အဟံၣ်ဒုး ဒီးသ့ၣ်မုၢ်ခံတအိၣ်ဝၣ်မုၢ်ခံတအိၣ်ဒၣ် ကမၤဝဲဒီးကလဲၣ်တၢ်အံၤ, ပှၤတၢ်မၤဒီးကလဲၤမၤစၢၤအီၤဒီး လဲၤတဘူးယံၤဘၣ် တၢ်န့ၣ်တဲဘိစၢ်န့ၣ် ဘၣ်ဒီးအပျံၤဒီးယဲနၤ. တဝီသးပှၢ်န့ၣ် ဟဲက့ၤထီၣ်စံၣ်လၢဟံၣ်ပူၤန့ၣ် ဟဲက့ၤထီၣ်စံၣ်လၢဟံၣ်ပူၤန့ၣ် တဝီသးပှၢ်န့ၣ် ဆိကမိၣ်တၢ်ယၢ်ဃီ ယၢ်ဃီ ယၢ်ဃီ မ့ၢ်ဘၣ်ဃးလၢဖုလဲကဲတၢ်ဒုး တၢ်တဲလီၤမၢ်တၢ်အနံၣ် 10 10 ဘျဲၣ်ဘျဲၣ်ပှဲၤဒုး ဟဲက့ၤပၢၢ်ထီၣ်ဒီးတဘျီညါအံၤ မ့ၢ်ကမၤထီၣ်ဝဲပိၢ်စၢ်ယလဲၣ် အံၤဒုးဟဲက့ၤဒုးပသူၣ်တံၢ်သးတံၢ် ပှၤတၢ်တဲတၢ်ပျံၤတၢ်ဖုးဒုးလီၤမၢ်တၢ်တစှၤဘၣ်. တဘျီန့ၣ်တၢ်တဲတဝီသးပှၢ်န့ၣ်က့ၤ မံလၢအလီၢ်ကျဲန့ၣ် ပခိးကနၣ်လၢမုၢ်ဝါထီၣ်တၢ်ကစီၣ် ဒုးကမၤသးယလဲၣ်. အဃိန့ၣ်ဒီး ပမ့ၢ်တဲဖဲတၢ်တဲလၢဖုလဲကဲတဖၣ်န့ၣ် အဝဲဟဲ ဟဲတုၤလၢအလံၤခွါန့ၣ် ဟံၣ်ခီၣ်ထံးန့ၣ် ကွၢ်ထီၣ်ဝဲဃဲ ကလံၤဟဲညါဝူ ဝူဝူဝူနၤ, ဝဲကလံၤဒုးဟဲဘၣ်ဆူညါယဲ. တဘျီန့ၣ် ဖုလဲကဲန့ၣ် ကွၢ်ထီၣ်ဝဲလံၤခွါအပျဲၢ်တဂၤန့ၣ်အဟံၣ်န့ၣ်, ပှၤဟံၣ်တဖျၢၣ်န့ၣ် တၢ်တဲဟံၣ်ဖးဒိၣ်ညါယဲ, တမ့ၢ်လၢဖုဒါဒီဖျၢၣ်ဘၣ်, အတၢ်န့ၣ်သ့ၣ်ဒုးပၣ်တစှၤယဲဘၣ်. မ့မ့ၢ်လၢအထူၣ်ဒုးပှၤ ဃ့ထူၣ်ဒီထူၣ်နၤ, အလီၢ်လံၤတနံၣ်ဒုး တၢ်တဲဒၣ်အထူၣ်ဒုး တၢ်မ့ၢ်ဘၣ်ဃးလၢကဆီမ့ၢ်ကၢဒုး ကဘၣ်ကၢဝဲတဖျၢၣ်ဖိညါယဲ. ပှၤကွၢ်ဒီး အကစူၤကစၢ်ဒုးတအိၣ်လီၤဒုးကဲ ဒ်လဲၣ်ဒ်လဲၣ်ဂ့ၤဒ်ဒီပျဲၢ်ဒီသရၣ်ဒုးတတိၢ်လၢၤဘၣ်ဖးယံာ်က့ဒုး ကဘၣ်ဟဲတဲသကိးတၢ်နီတပၢၢ်ဝဲ, တၢ်ဂ့ၢ်တၢ်ကျိၤဒ်လဲၣ်ဒ်လဲၣ်. တဘျီန့ၣ်အဝဲလဲၤထီၣ်ဝဲဟံၣ်ပူၤန့ၣ် လဲၤထီၣ်ဝဲကြဲး ကြဲးကြဲးအတ့ဃီန့ၣ် တမ့ၢ်တ့လၢဝၣ်ဘၣ်, တ့လၢသ့ၣ်ပၣ်ယံၤလီၤတၢ်တဲဝဲဒၣ်. တဘျီလဲၤထီၣ်တုၤဖဲဟံၣ်ပူၤလီၤဖဲန့ၣ် သ့ၣ်လၣ်သးလၣ်ပူၤန့ၣ် တၢ်တဲဝဲသးလၣ်ဘ့ၣ်န့ၣ်ဖးလဲၢ်ညါက့ လၢအဝဲဒီးကိးပူၤန့ၣ် ဒုးဘၣ်နီၢ်ခါန့ၣ် ကအိၣ်တဖျၢၣ်ခံဖျၢၣ်ညါက့. တၢ်မၤဖဲတိၤခိၣ်မဲာ်ညါဒုးအိၣ်ဒီးဖၠါစ့ခိၣ်ဖဲန့ၣ်တဖျၢၣ်ဒုးလီၢ်လံၤဖီဃးလၢာ်လံ. တဘျီန့ၣ် မ့ၢ်ဘၣ်ဃးလၢဖုလဲကဲန့ၣ် ကွၢ်တၢ်တၢ်ခိၣ်တၢ်ဃၢၤယၢ်ဃီ ယၢ်ဃီယၢ်ဃီ ပလၢဘၣ်တၢ်ကၠိယဲနၤဧၢ, တၢ်ဝံတၢ်ကလၤန့ၣ်. တဘျီန့ၣ် ဖုလဲကဲန့ၣ် ဆ့ၣ်နီၤတဝးက့ၣ်လီၤခီၣ်ဃဲ ဒွဲၣ်ဒၣ်ပနဲတဘိဝံၤလီၤဒီး မ့မ့ၢ်အကျိန့ၣ် ပာ်လီၤတီတီမဲာ်ညါလီၤ. ဘျီန့ၣ် အဝဲထုးထီၣ်ဒီးဂ့ၢ်တဘိ ဂ့ၢ်လၢတၢ်အူတၢ်ပီလၢကပၢၤဖျ့ဝဲညီအဂီၢ်န့ၣ် ပာ်လၢအဆ့ၣ်နီၤဖဲအထွဲတကပၤန့ၣ်, မ့မ့ၢ်လၢအစ့ၣ်တပၤဒီး ပာ်လီၤဝဲဒၣ်အထၢၣ်ဖိမီၤဖိ. တဘျီန့ၣ် အဝဲဆ့ၣ်နီၤအါထိန့ၣ်, ဆ့ၣ်နီၤအါထိ, အါထိအါထိ ကကိးဝဲဒၣ်အပျဲၢ်ဒီးအမါခံဂၤန့ၣ်, တၢ်ဂ့ၢ်တၢ်ကျိၤဒီးကသံကွၢ်သံဒိးဝဲမ့ၢ်တၢ်ကဲထီၣ်သးဒီးအီၤဒ်လဲၣ်. ဝဲနၤတၢ်တဲအဖု အဝဲဒၣ်အဖုလဲကဲန့ၣ် အဝဲရိးတၢ်အူတၢ်ပီန့ၣ် နံၤနူ နံၤနူနံၤနူန့ၣ် တၢ်ဆၢကတီၢ်န့ၣ် လဲၤတရံးအသးဘှၢဘှၢ ဘှၢဘှၢနၤဧၢ. ဝဲနၤ တဖျၢၣ်ပူၤန့ၣ် ဒ်သိးပှၤဟဲတရၢဝဲဟံၣ်န့ၣ် သီညါဃူဃာ် ဃူဃာ်ဃူဃာ်နၤဧၢ. တကၠီၣ်ဖိန့ၣ် တၢ်ကိးဒီးဖဲတၢ်တဲလၢဖုဒၣ်ကပၤန့ၣ် ကရီ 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 တၢ်ကလုၢ်န့ၣ်သီလံ ဒ်အတၢ်ဟဲဆီပျ့ၤနၤဧၢ, ဝဲမ့ၢ်ဘၣ်ဃးလၢဖုလဲကဲန့ၣ် တၢ်လီၤမၢ်မးအံၤနၤ, တၢ်မၢကွၢ်ထီၣ်ဝဲဘၣ်ဃးတၢ်ဝံတၢ်ကျၢၤတဖျၢၣ်ခံဖျၢၣ်ဒီး အတၢ်တဟဲလိၣ်ထီၣ်ဖျါထီၣ်သးလိၤလိၤဘျၢဘျၢဘၣ်ဆ့နၤဧၢ, ဘၣ်ဒီးတၢ်ကဆိးတံၢ်ဂၤတၢ်န့ၣ် ပှၤလၢဆိးတံၢ်တၢ်တၢ်အူတၢ်ပီဒီး ဘၣ်ဒီးကဘၣ်ဆူၣ်ဃာ်ဃ့ညါနၤ, တဘျီန့ၣ် အဝဲရိးတၢ်အူတၢ်ပီန့ၣ် နံၤနူ နံၤနူ နံၤနူန့ၣ်, ဝဲရိးဒီးရိး ရိးဒီးရိးန့ၣ် တၢ်ဆၢကတီၢ်န့ၣ်လဲၤတရံးအသးတနၣ်ရံၣ်ဘၣ်တနၣ်ရံၣ်, တနၣ်ရံၣ်ဘၣ်တနၣ်ရံၣ်နၤဧၢ, ဝဲဖဲဟံၣ်ခိၣ်ဟံၣ်ဃၢၤန့ၣ် ပှၤဟးသီၣ်ညါပြီၤပြး ပြီၤပြး ဝဲမ့ၢ်ဘၣ်ဃးလၢအလံၤခွါတၢ်န့ၣ် တၢ်တဲဝဲဒၣ်အလီၤတၢ်န့ၣ် ကိၣ်ညါဒ် မ့မ့ၢ်လၢအမါန့ၣ် တၢ်သံဆူၣ်သံကၠီၤယၤတကးလံဘၣ်န့ၣ် အဝဲသံဒီးမိၢ်ဒၢညါန့ၣ် ပှၤတကၠိၢ်ဖိန့ၣ် နၢ်ဟူဝဲဖဲဒၢးကိးပူၤန့ၣ် နၢ်ဟူဝဲတၢ်မၤ အဝဲတၢ်မၤမံဝဲဖိန့ၣ် ကလုၢ်ဒုးလီၤကအုလီၤကညီ, မ့မ့ၢ်ဒ်သိးပှၤကညီမုၢ်ဆ့ၣ်မုၢ်ဂီၤဒီး ပှၤလဲၤတဘူၣ်က့ၤတဘူၣ်လၢၤဘၣ်. တကၠိၢ်ဖိန့ၣ် တၢ်တဲဝဲဒၣ်ပှၤမိၢ်ဒၢန့ၣ် ကလုၢ်သီလံ, နဟဲမၤမနုၤလဲၣ်ဧါ, လၢနသုဃိန့ၣ်လီၤ, ယဝၤကဘၣ်သံ, လၢနသုဃိန့ၣ်လီၤ, ယဟံၣ်ဖိဃီဖိကဘၣ်ဟးဂူာ်ဟးဂီၤလီၤပူၤလီၤဖှီၣ်, လၢနသုဃိန့ၣ်လီၤ, ယဟံၣ်ဖိဃီဖိဘၣ်တိၢ်ဘၣ်တၢ်သံတၢ်ပှၢ်တၢ်ကီတၢ်ခဲ, က့ၤ, ဟဲဘီလၢယဟံၣ်ဃီတဂ့ၤ ဝဲ ဖုလၢကဲန့ၣ် ဘံၣ်သးမဲာ်သၣ်ဃဲ, ဆိကမိၣ်သး, တၢ်လၢပှၤသံမီၤဖဲအိၣ်မူဒံးခါဒီး ယူးယီၣ်ပာ်ကဲလိာ်သးမူမူနီၢ်နီၢ်, တုၤလၢသံလီၤဒီးဟဲက့ၤဂဲၤတပျၢၤမးတၢ်ဒီးဘၣ်ဘၢဒ်မ့ၢ်ဝဲလဲၣ်နၤ, ဖုလၢကဲန့ၣ် ရိးတၢ်အူတၢ်ပီလံ, ရိးန့ၢ်တၢ်ထွဲတၢ်မိၢ်ဒၢန့ၣ် ဘၣ်တပဲပဲန့ၣ်ဒီးအဖိန့ၣ် ဟီၣ်ကီးပသူကီးပတီၤ ဝဲဖဲဟံၣ်ခိၣ်ဟံၣ်ဃၢၤန့ၣ် ဝဲခိၣ်တခိၣ်ခံခိၣ်န့ၣ် တၢ်ရူးညါသးန့ၣ် ခိၣ်ရူးရူးရူးသီညါဟီဟးဟီဟးန့ၣ်, တဘျီန့ၣ်ကလံၤဟဲတပှၢ်တၢ်န့ၣ် ဝဲဖဲဟံၣ်လၢ်ခိၣ်ဒီးဟံၣ်လၢ်တချဲမနၤတချဲနၤ, ဝဲဖုလၢကဲန့ၣ် ကၠီထံသးကယီကယီ, ကဲကျးခိၣ်ကျဲကျဲ ကဲကဲကဲ, တၢ်တဲတၢ်လံၤမုၣ်ဧၢ, တမ့ၢ်လၢသဟဲဟးလၢနအိၣ်ဘၣ်ဖုတဲ, သုကွၢ်နီၣ်လိာ်သးတဘၣ်ဒီးမ့ၢ်ဝဲလဲၣ် သးဟဲတၢ်တဘျီအံၤ သးအဲၣ်ဒိးတဲသကိးနဝၤတဘျီဖိ, မၢနဝၤဟဲထီၣ်လၢတဘျီဖိ တဲဝဲဒၣ်, ဒီပျဲၢ်ဒီသရၣ်ဒီး ဟဲဒီးကသ့ကွၢ်သံဒိးဝဲဒၣ်တၢ်အိၣ်သးမၤယလဲၣ်, ယတထံၣ်လၢဟဲပၢၢ်ထီၣ်လၢၤဘၣ်, ဘၣ်ယအိၣ်မူဒံးခါဒီးဘၣ်ယၤဒီး တဲဒၣ်ဒီးနၢ်ပူၤနၢ်တ့ၤအိၣ်ဒီးတုၤလၢသံတဘျီဖျီ, သုကဂဲၤတပျၢၤမၤတၢ်တဘၢဘၢန့ၣ်ဧါ, ပှၤပျဲၢ်ရိးတၢ်အူတၢ်ပီ ရိးဒီးရိး, ရိးဒီးရိး, ရိးဒီးရိးနၤ, ဝဲရိးတပှၢ်တၢၢ်န့ၣ် ပှၤမ့ၢ်တဲလၢဖုန့ၣ်, ပၢၢ်တုၤလၢ ဖးဖီမုၢ်တကွါမုၢ်နၤ ပၢၢ်တုၤဖဲဖးဖီမုၢ်တကွါမုၢ်န့ၣ် ပှၤပှၤမိၢ်ဒၢန့ၣ် အကလုၢ်လီၤညါယၤယဲနၤ, ကလုၢ်လီၤယၤန့ၣ် တၢ်မၤဝဲနၢ်ဟူက့ၤဝဲလၢပှၤဒီဖိမိၢ်တဖုန့ၣ် ကအုညါသီ တၢ်ဝဲလၢဖးကပူၤန့ၣ် တၢ်သီၣ်ညါကျိၤကျိၤကျါကျါ, ကျိၤကျိၤကျါကျါ, ဒ်သိးပှၤဖီအီၣ်တ့ၤအီၣ်ကၠိကၠိ မ့ၢ်ပှၤတိၢ်တၢ်တိၢ်တၢ်ဂ့ၤဝဲ အိၣ်နခဲန့ၣ်ဘျီန့ၣ် ဖုလၢကဲန့ၣ် ဝဲကိးဝဲဒၣ်ခံန့ၣ်ခံဝီသၢဝီတယၢ်ဖိန့ၣ် ယၢၤထီၣ်ဝဲဒၣ်အလံၤခွါန့ၣ်မံၤန့ၣ်, အထံၣ်အထံၣ်အန့ၣ် အလံၤခွါန့ၣ် တၢ်တဟဲပၢၢ်ထီၣ်နီတထံၣ်ဘၣ် အကလုၢ်ဒုးတသီၣ်ဘၣ် သီၣ်ဖဲအမါန့ၣ်ဟဲဂဲၤတၢ်လၢာ်လိၤ, ဘၣ်ဆၣ်သနာ်က့န့ၣ် လၢအလီၢ်ခံဖဲဃီတဲာ်ခိၣ်တပၤန့ၣ် တၢ်ဟဲသီၣ်ညါဖြးဖြး, ဖြးဖြး ဒ်သိးပှၤဟဲစံၣ်ဒီးန့ၣ် ဖုလၢကဲန့ၣ် အဖီထီၣ်ဝဲဂ့ၢ်ဖဲအထွဲတကပၤန့ၣ် ပာ်လီၤပာ်ဖဲခီၣ်ထံးန့ၣ်ဒီး တၢ်ကွၢ်လီၢ်ခံဘၣ်, ပှၤပျဲၢ်ဖျ့ညါဖီ, လၢဖျ့ညါဖီန့ၣ် တၢ်သီၣ်ညါဖူ, ဖျီတၢ်လီၢ်ခံဖဲန့ၣ် ဝဲဖျီလီၢ်ခံဖဲန့ၣ် ပအိၣ်လီၤန့ၣ်, ဝဲဖုလၢကဲဒ်တကွၢ်လီၢ်ခံဘၣ်, ဖဲန့ၣ် တၢ်လၢတၢ်လံၤ, ဟဲ ကွၢ်နီၣ်လီၤသူၣ်ကွၢ်နီၣ်လီၤသးတဘၣ်ဖဲလဲၣ် တဘျီညါအံၤ, နၤဒုးလၢညါခီၣ်ထံးခီၣ်ဘိခါလံၤလံၤလီၤဖုတဲ ဘၣ်ဒီးပှၤသိၣ်ပှၤသီအံၤ နဘ့ၣ်မ့ၢ်တဆါဘၣ်ဒီး နနၢ်ပူၤနၢ်တ့ၤတအိၣ်ဘၣ်. တဲဝဲကတၢၢ်န့ၣ် အလံၤခွါန့ၣ်ဂဲၤထၢၣ်ကွၢ်ညါမဲာ်သၣ်မးဟ့ယိၤ, မ့ၢ်တၢ်ကွၢ်နီၣ်တဘၣ်ဘၣ်ဟီဒ်တ့ၢ်တဘၣ်လၢၤဘၣ်နၤဧၢ, ဟဲ, နဟဲလၢဟံၣ်ဃီ, ယကမၤသံက့ၤနၤခဲလီၤ, ယကမၤသံက့ၤနၤခဲလီၤ, ဟဲ, ဝ့ၢ်ကိးပသူကိးပတီၤဒီးဆိၣ်ဒီးထုန့ၣ်, အပှၤဖုလၢကဲဒ်ကိၢ်လီၤထံနၤ, ဖးပျဲၢ်ဂဲၤထၢၣ်န့ၣ် မ့ၢ်ဘၣ်ဒီးနၤတဂၤဒ် ဘၣ်ဒီး, ဝဲဖးပျဲၢ်ပှံၢ်တၢ်ဖးပျဲၢ်လဲၤခီညါဖြီဖြီလၢတၢ်တဒုန့ၣ် ကဟဲထိဃီၤတၢ်ဖုလၢကဲန့ၣ်, ဖုလၢကဲန့ၣ် ဖျဲညါထွံၣ်ထွံၣ်ထွံၣ် ပှၤ, ဟီၣ်ကိးပသူနၤ ဟီၣ်ကိးပသူနၤဖျီ, နၢ်ပူၤနၢ်တ့ၤအိၣ်လံဧါ, တတီၢ်ဖိန့ၣ် ပှၤမိၢ်ဒၢတၢ်န့ၣ် ကွၢ်လီၤဒီး မ့ၢ်ဘၣ်ဃးလၢအဝၤဒ်ပှၤပၢၤဖျ့တၢ် ပှၤယါတၢ်ကါတၢ်လံ, တဘျီန့ၣ်ဟဲတံၢ်တဖိလံ, ဟဲတံၢ်တဖိန့ၣ် ကယါတၢ်ဖုလၢကဲယဲ, တၢ်ဖုလၢကဲတၢ်တမ့ၢ်လၢပှၤကညီကလီကလီဧဲ, မိၤဆိဖးဒိၣ်ဒီးမိၤဆိဖးဒိၣ်ယဲ, သရၣ်ဖးဒိၣ်တၢ်အူတၢ်ပီသရၣ်ဒီးတၢ်အူတၢ်ပီသရၣ်ယဲ, ဝဲလဲၤဟဲဃီၤန့ၣ်, ဖုလၢကဲန့ၣ် ပၢၤဖျ့တၢ်မၤဒီးအဝၤခံဂၤလၢာ်န့ၣ် တီၢ်ခီၣ်တီၢ်စုတီၢ်ချၢခံတီၢ်မဲာ်ညါတီၢ်ခိၣ်တီၢ်ခံ ကွၢ်ဖဲကလိၤန့ၣ် တီတီတီ, တီတီတီ, တီတီတီနၤ, ဝဲ, ယၤဖိန့ၣ်လၢခံဂၤန့ၣ်မၤတပ့ၢ်လၢၤဘၣ်, ဟိ ဟိ ဟိဘၣ်လံ, မၤဝဲက့န့ၣ်တဂ့ၤ, ဝံသးစူၤတဝဲမၤလီၤက့န့ၣ်တဂ့ၤ, ဖုလၢကဲတၢ်တီၢ်ကဲ, တဘျီညါန့ၣ် သုကွၢ်နီၣ်သးဘၣ်လံဧါ, ဟါ, ကွၢ်မ့ၢ်ထံၣ်နီၤ, ယၤအံၤကၠီသူကၠီဝါ တၢ်အံၤနသုဘံၣ်လီၤမဲာ်သၣ်ဒီးသုကဟးလီၤတမှံၤတၢ်လဲၤလဲၤဒံး, ကၠီဒီးသုမဲာ်သၣ်သၢ ပှၤဟဲတဂၤမ့ၢ်မတၤတဂၤလဲၣ် ပှၤယံၤပှၤယွၤ ကၠီသူကၠီဝါ, သုသ့ၣ်ညါဖဲသုကလီၤတၢ်သုကဂဲၤတၢ်လဲၤလဲၤ ကွၢ်မ့ၢ်ထံၣ်, ကၠီသူမဲာ်သၣ်န့ၣ် ကွၢ်တဘျီန့ၣ် ပှၤနီၢ်ဒီမုၢ်ဂၤအံၤန့ၣ် ကွၢ်တၢ်မဲာ်သၣ်ကလံၤကျါ, ကလံၤကျါနၤ, ပှၤ, မ့ၢ်ဘၣ်ဃးလၢ ကၠီဝ့ၢ်န့ၣ် အဝဲကွၢ်တဘျီဃီဘျီညါဒ်မဲာ်သၣ်ချံကျိၣ်နၤဧၢ, သရၣ်ဧၢ, နၤလီၤမၢ် ယၤလီၤ, လၢခံလၢလာ်ဒီးကွၢ်ထံကွၢ်ဆးဝဲဒၣ်က့ၤ, တၢ်သုဆိကမိၣ်လၢသုကလီၤတၢ်သုကမၤပျံၤမၤဖုးဝဲလဲၣ်လဲၣ်, ဝဲ နတၢ်ကဲလဲၣ်, ဒ်လဲၣ်ဂ့ၤဒ်လဲၣ်ဂ့ၤဒီး နသုနီၢ်ဒီမိၢ်ဝၤခံဂၤဒီး ဘၣ်မနုၤဃိလၢသုတၢ်ကဲထီၣ်သးနသုယဲလဲၣ်ဟါ ပှၤအပျဲၢ်တၢ်တဲအီၤ သရၣ်ဧၢ, မၤစၢၤတထံၣ် မၤစၢၤယၤဒီးဟံၣ်ဖိဃီဖိတထံၣ် ဒ်ပှၤဆိးတံၢ်ဃာ်ယၤဖဲဟံၣ်တဖျၢၣ်ဒီး ယလဲၤတဘၣ်ယက့ၤတဘၣ်လၢၤဘၣ် သရၣ်ဧၢ, ဝံသးစူၤ, ဝဲအသရၣ်ဒီးကွၢ်လၢ ကျဲၤကီကျဲၤ, ကျဲၤကျဲၤကစၢ်သူၣ်ဘၣ်ဖှီၣ်သးဘၣ်ဖှီၣ်ယံၤ, အပျဲၢ်လၢအဲၣ်ဝဲဒိၣ်ကတၢၢ်န့ၣ် တၢ်တဲဝဲဒၣ်ကၠီဝ့ၢ်တဂၤအံၤလီၤဒီး ဒီးအဖိအမါတၢ်ကဲထီၣ်သးယဘျီဒီး ဖုလဲၤကဲန့ၢ်သူၣ်တမုာ်သးတမုာ်ဘၣ်, ကဲ တၢ်တဲအီၤတၢ်လံ, မ့ၢ်န့ၣ်ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် တဲပျးဖုတထံၣ်, မ့ၢ်မတဂၤလၢမၤနသုကဲတဂၤလဲၣ်, တဲပျးဖုဒံး တဘျီန့ၣ် အဝဲသ့ၣ်ဒီမါဝၤခံဂၤန့ၣ် တတဲတၢ်နီတဖျၢၣ်ဖျၢၣ်ဘၣ်န့ၣ် မ့ၢ်တၢ်ပ့ၤကိာ်ပူၤတကၠီကၠီဒီးတဒွးယံၤဘၣ်, ကွၢ်သးမဲာ်သၣ်ကလံၤကျါ ကလံၤကျါတဖျၢၣ် ဖိဒီးလီၤမၢ်န့ၣ်, လီၤမၢ်ဒီး ပှၤဖုလဲၤကဲတၢ်ဖဲလဲၣ် တၢ်တဲအီၤတၢ်လံ သုကလဲၤကက့ၤဖဲလဲၣ် ဟဲက့ၤဆိဝဲကၠီ ဟဲက့ၤဆိဝဲကၠီ, တဲပျးဆိယၤထံၣ် မတၤဆိးတံၢ်ဃာ်န့ၣ်သုဖဲလဲၣ်တၢ်လဲၣ်ဟါ အန့ၣ်လီၤမၢ်န့ၣ် အိၣ်မးညါဘှ့ၣ်ယုၢ်, တဘျီဃီန့ၣ် ဖုလဲၤကဲန့ၣ် ဟဲက့ၤဆ့ၣ်နီၤတဝးကံၢ်လီၤခီရိတၢ်အူတၢ်ပီဒီးကိးက့ၤဝဲပှၤဒီမါဝၤခံဂၤန့ၣ် အဝံအကျါလံ, တၢ်မၢကိးဝဲဒၣ်တဘျီညါအံၤန့ၣ်, ကိးဝဲဒၣ်ဖဲလဲၣ်ကိးကိးန့ၣ် ပှၤခံဂၤန့ၣ် အဝံအကျါန့ၣ် တၢ်တဟဲလိၣ်ဖျါထီၣ်သးလၢၤဘၣ်နၤဧၢ အိၣ်နၤ ဖုလဲၤကဲန့ၣ် ဆိကမိၣ်တၢ်ယၢ်ခီ ယၢ်ခီ ယၢ်ခီ, သးပျဲၢ်လၢသးအဲၣ်အဒိၣ်ကတၢၢ်ဒီး တၢ်အူတၢ်ပီဒီး ဘၣ်ယၤဒီး ထီထူၣ်လိာ်ညါဒီးသးညါဒီး တၢ်လဲၤခီဖျိသ့ၣ်ဖးအါညါက့ၤ, တၢ်မၢပှၤကညီလၢဝဲမုၢ်ဂဲၤတၢ်သးပှၢ်တဂၤန့ၣ်ဒီး တမ့ၢ်လၢပှၤကညီကလီကလီဘၣ်, ဒီးဖဲမဟါကီးတနံၤဒီး တဝီသးပှၢ်န့ၣ် တဲပျးတၢ်ဂ့ၢ်တၢ်ကျိၤဘၣ်ဃးလၢသးပျဲၢ်ဒီးတၢ်လဲၤသံလၢပှၢ်ပူၤဒီး ဘီသိၣ်အ့ၣ်သံအီၤဒီး, ဘၣ်မနုၤမ့မ့ၢ်ဒ်သိးလၢဘီသိၣ်ဝံနါအ့ၣ်သံပှၤညီတဂၤန့ၣ်, တၢ်လၢပှၤဝံပှၤကလၤပှၤသံတဂၤန့ၣ် အဝဲကဘၣ်ကးဝဲဒၣ်ဘီသိၣ်တဒုန့ၣ် ဘီသိၣ်လဲၤဖဲန့ၣ် ကဘၣ်လဲၤပျးဘီသိၣ်ခံ ဒီးတၢ်မၢသးလံၤခွါန့ၣ် အဝံအကျါဒီးအဖိမါန့ၣ် ပှၤဟဲခံးဆိတံၢ်လၢဟံၣ်ပူၤ ဘၣ်ဒီးဖဲပှၤကညီဖဲဒူပူၤတဝီပူၤသၢတၢ်အံၤဒီး, ဘၣ်မနုၤဃိလဲၣ် အဝဲသ့ၣ်သ့ၣ်အဒူအတဝီန့ၣ် မ့ၢ်ဘၣ်ဃးလၢပိာ်တၢၢ်ပိာ်ခွါန့ၣ် တၢ်အူတၢ်ပီန့ၣ် တအိၣ်ဒိၣ်ဘၣ်န့ၣ် ကဘၣ်အိၣ်ဆံး, ပှၤကညီပိာ်ခွါတၢ်လၢတၢ်အူတၢ်ပီမ့ၢ်တအိၣ်န့ၣ် ဘၣ်ဒ်သိးပှၤလီၤမိၢ်ပှၤမုၣ်ပှၢ်တၢ်လီၤ. အဃိန့ၣ် လဲၤကူဒီးက့ၤနံၣ်က့ၤလံ. အဃိန့ၣ် ဖဲဒူပူၤတဝီပူၤဒီး ပှၤကညီလၢဂဲၤတၢ်အူတၢ်ပီဒီးကဘၣ်အိၣ်မး တၢ်ဝဲဒီး ဖဲန့ၣ် တၢ်တဝဲတၢ်အိၣ်မးညါဘှ့ၣ်ပြးကျါနီၤ တကံၤဖိသီၣ်ဂီၤဖိဒီးတသီၣ်လၢၤဘၣ်, ကလံၤဟဲအူထီၣ်ဃူ ကၠိဖိန့ၣ်လၢတၢ်ခီၣ်ထံးန့ၣ် တတီၢ်ဖိန့ၣ် တၢ်ကညီၤထီၣ်လၢလံနီၤ ကညီၤထီၣ်တခါန့ၣ် သီၣ်လၢဘီသိၣ်အကလုၢ်နၤ, ဝဲဖုလဲၤက့ၤကနၣ်ဃီ ဒီးကလံၤတဲာ်ထီၣ်ပၠးန့ၣ် အကၠိနၢမး နၢပှၢ်မညါဟုဟုနၤ, ကၠိဖိန့ၣ် ဖုလဲၤက့ၤန့ၣ် ဃၣ်လီၢ်ခံဘျါ, ဃၣ်လီၢ်ခံန့ၣ် ထံၣ်ဒီးတၢ်ထီၣ်လၢဃီလၢန့ၣ် ကြီ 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 ဝဲဖျါထီၣ်ဘူးထီၣ် ဘူးထီၣ် ဘူးထီၣ် ဖုလဲၤက့ၤန့ၣ် ကွၢ်လီၤမုၢ်မးယံၤနၤဧၢ ဖုဘၣ်သးတစဲးဖိနၤ, ဝဲထံၣ်ဝဲဘီသိၣ်တဒုဒီး တပရံဘီသိၣ်မုၢ်ဆ့ၣ်မုၢ်ဂီၤဘၣ်, အခိၣ်သၣ်ဃံတဖျၢၣ်န့ၣ် ဘိကနဲကီၢ်လဲၣ်န့ၣ် တပရံဘၣ်နၤဧၢ, ဝဲတၢ်တဝဲဒီးဘီသိၣ်ဒုးကွၢ်လီၤဒီး အတၢ်မဲာ်သၣ်ချံဖိနီၢ်ညါဂီၤဃူ အံၤဒီးမဲာ်ညါကြု ကြုကြုကြုနၤ ဖုလဲၤကဲန့ၣ် ကျဲၤကျဲၤခိၣ်ကျဲၤကျဲၤကဲ, နၤအံၤလီၤမၢ်ဘၣ်ဒီး နၤအံၤလီၤနမ့ၢ်ယၤ, လၢနမၤသံဒၣ်ယပျဲၢ်လွံၢ်အီၤန့ၣ် တနဆိးတံၢ်ဃာ်အဝံအကျါန့ၣ်, နၤလီၤနမ့ၢ်ယၤ ဝဲတကၠီဖိန့ၣ် အတၢ်ကညီၤထီၣ်ကြု ကြုကြုနၤဧၢ အတၢ်တတဲတၢ်နီတဖျၢၣ်ဘၣ်နၤ, ဖုလဲၤကဲတၢ်တဲအီၤကဲ, နတဘၣ်လိၣ်ဆဲးဒူဆဲးကိးရၤနၤအံၤ နဖးဒူဒုနဖးဒူညါ, တဘၣ်လိၣ်ဆဲးသ့ထီၣ်သးလၢသးမဲာ်ညါနီတစဲးတဂ့ၤ, အဃိန့ၣ် ထိၣ်လီၤကဲက့ၤနသးလၢပှၤကညီဒီး တၢ်ဂ့ၢ်တၢ်ကျိၤဒ်လဲၣ်ဒ်လဲၣ်ဒီး ပကဖျ့စ့ နဝဲ ကၠီဖိန့ၣ် တၢ်ကလံၤသီၣ်လံနၤ ဖိလီၤဒၣ်အံၤ, နလီၤမၢ်ညါပ့ၤဒီး နတဟဲက့ၤလၢနဒူ နတဟဲက့ၤလၢနတဝီဒီး တၢ်လီၤမၢ်တၢ်အနံၣ်တဆံဘျဲၣ်ဘျဲၣ်ညါဒီး တဘျီညါနဟဲက့ၤလံမၢ်နီၤ တၢ်တဲအီၤသရၣ် ဝဲဘီသိၣ်န့ၣ် အကလုၢ်န့ၣ်သီၣ်ညါလီၤကညီ, တဘျီန့ၣ် ဖုလဲၤကဲန့ၣ် ကနၣ်ဃီဃဲ ဃဲပှၤတဂၤဒီး ကဘၣ်မံဒၣ် ဖဲသးပျဲၢ်ခဲလၢာ်အကျါဒီး ကဘၣ်ပာ်ဝဲဒၣ်တဂၤဂၤနၤ, ကိးသးလၢသရၣ်ဒီး တၢ်မၤခဲလၢာ်တဂၤဒီး ကၠီၤသူကၠီၤဝါဒီး တယာ်ဝဲဒၣ်တဘၣ်ဒံးဘၣ်နၤ အဃိန့ၣ်ဒီး ခီဖျိတၢ်တထိၣ်လီၤကဲသးလၢပှၤကညီဒံးဘၣ်, အတၢ်အူတၢ်ပီဒီးဆူၣ်ဒိၣ်ဆူၣ် ဖုလဲၤကဲန့ၣ် တၢ်မၤကွၢ်ဒီးတယာ်ဝဲတဘၣ်ဒံးဘၣ်နၤ, အဃိန့ၣ် ဘၣ်မနုၤဃိလဲၣ် ဖဲဒူပူၤသဝီပူၤအံၤ အါတက့ၢ်လၢပှၤဂဲၤတၢ်အူတၢ်ပီကၠီၤသူကၠီၤဝါတယာ်တဘၣ်ဘၣ်လၢ ကဲ, ဖုလဲကဲတၢ်တဲအီၤကဲ, နကိးယၤလၢသရၣ်, နၤန့ၣ်မရၤလဲၣ်တၢ်တဲအီၤ. အဃိန့ၣ်ဒုး သးတဲတၢ်ဒီးမုၢ်တထံၣ်ဒီးခံထံၣ်လီၤနီၤ, သးဝဲဒၣ်သးသးတစူၤဘၣ်. တဲကတၢၢ်ဒီး ဘီသိၣ်ဒ်န့ၣ် ကညီထီၣ်လၢကလုၢ်ဖးဒိၣ်န့ၣ် ဟဲစံၣ်တဖိညိလံနၤ. လၢဟဲစံၣ်တဖိညိန့ၣ် ဖုလဲကဲန့ၣ် အပျဲထီၣ်မ့ၢ်အကျိန့ၣ် တၢ်တဲဝဲ ပှၤပလဲၤသးဝဲတၢ်ကတီၢ်ထံးန့ၣ် ပီၣ်ချၢနၤ. ဘၣ်ညါဖဲဟံၣ်ဒူၣ်ဖးန့ၣ် ကရီ ဝါ, ဟံၣ်တရူးညါရီ ဝဲန့ၣ် ဖးဘျဲဂဲၤထၢၣ်န့ၣ် ဘီသိၣ်န့ၣ် လၢကဃၣ်ဃီသးန့ၣ်, ဝါ, ဖုလဲကဲန့ၣ် ဖုလဲကဲန့ၣ် ကျိပာ်အိၣ်လီၤန့ၣ်နၤ. ကျိပာ်အိၣ်န့ၣ် တၢ်တဲဒၣ်ဘၣ်တီတီဖဲခီၣ်ကံၣ်ဒုၣ် ခီၣ်ကံၣ်ဒုၣ်လၢလီၢ်ခံတကပၤန့ၣ်, ဝ့ၢ်လီၤကညါပြီၤ, ပှၤဖုလဲကဲန့ၣ် တ့ၢ်လီၤကရီကျိချံန့ၣ်, တ့ၢ်လီၤကရီကျိချံန့ၣ် ကနၣ်ဝဲဒၣ်ဘၣ်ဃးလၢခးဝဲဒၣ်ကျိမုၢ်တထံၣ်ဒီး တၢ်ကဘၣ်ဝဲဒၣ်ဃ့ဒီး ကဘၣ်တဘှံးတၢ်နီၤ. ဖုလဲကဲလံတၢ်ခံးကျဲန့ၣ် နံၤတၢ်ညါကမူကမူကမူနၤ. တဘျီန့ၣ် ဘီသိၣ်ဒုန့ၣ် ဟဲစံၣ်တဖိလီၤလံ. လၢကဟဲစံၣ်တဖိကညီပိာ်ဝဲဒၣ်ဖုလဲကဲန့ၣ် ကျိပာ်အိၣ်ထီၣ်ဒီးဖဲန့ၣ်နၤ. ကျိပာ်အိၣ်န့ၣ် တၢ်တဲဝဲ တၢ်သးတၢ်န့ၣ် လီၤညါဘၣ်ဒီးတၢ်ဒုးပာ်န့ၣ် သးညါကြီ ကြီန့ၣ် တၢ်ဒုးပာ်ဖဲန့ၣ် လီၤပှီၤညါဖဲန့ၣ်တက့ၢ်. လီၤပှီၤဖဲန့ၣ်တက့ၢ်န့ၣ် ဝဲဘီသိၣ်တဒုကနၣ်ဝဲဘၣ်ဒီး ဂဲၤပတဂၤဒ်တန့ၢ်ဘၣ်နၤ. အတၢ်ကၠိတၢ်ကမီၤဆူၣ်နၤ တၢ်အူတၢ်ပီန့ၣ်, တၢ်မၤဖုလဲကဲန့ၣ် တၢ်တဲဝဲဒၣ်ခးဝဲဒၣ်ဘီသိၣ်တဒုန့ၣ် ခီဖျိတၢ်ဘိးအဃိန့ၣ် တဘၣ်လိၣ်သူလၢကျိချံတၢ်အူတၢ်ပီတဘၣ်. မ့ၢ်သူလၢကျိချံတၢ်အူတၢ်ပီန့ၣ် ဘၣ်သ့ၣ်န့ၣ် တၢ်ကသံဆိ အဃိန့ၣ် ခးဝဲကျိချံမုၢ်ဆ့ၣ်မုၢ် တၢ်မၤအဘိးယၤဒ်ဘၣ်ဝဲ တနၢၤနာ်က့သ့ၣ်ဒီး ဘၣ်လၢဃံဒီး ကဘၣ်တဘှံးတၢ်န့ၣ် ခးဝဲလၢဘိးလၢဃံ ဘိးလၢဃံလီၤ. ဝဲဘီန့ၣ် ဘီသိၣ်ဒုကနၣ်လိၤညါလီၤ, ညါလီၤဖဲကီၢ်လီၤဒ်ထူန့ၣ်, စံၣ်ထီၣ်မ့ၢ်တူၢ်ကျဲ, တူၢ်ကျဲဒူၣ်ကျဲဘၣ်ဒိန့ၣ် စံၣ်ဝဲဖျဲၣ်ဖျဲၣ် စံၣ်ဝဲတကဲလၢၤန့ၣ်, ဘီသိၣ်ဒုန့ၣ် စံၣ်ဝဲဖဲန့ၣ် ခံခါသၢခါန့ၣ် လၢလီၢ်ခံနၢ်ဟူဝဲပှၤညိလီၤသီၣ်ထီၣ်ဆိ, ဝဲနၢ်ဟူဝဲဖုလဲကဲညိလီၤသီၣ်န့ၣ်, ဘီသိၣ်ဒုန့ၣ် သူၣ်တအိၣ်လၢလိၤသးတအိၣ်လၢလိၤဘၣ်, ပျံၤတၢ်ဖဲညါ, ပတုာ်လၢကွၢ်လီၤလီၢ်ခံန့ၣ်, ကွၢ်လီၢ်ခံန့ၣ် တၢ်တဲဖုလဲကဲန့ၣ် အတၢ်နံၤထီၣ်ကမူ ကမူကမူ ဟဲစံၣ်တူၢ်တူၢ်တူၢ်န့ၣ် ပှၤညိလီၤကျိန့ၣ်, ဝဲဘီသိၣ်န့ၣ် ကမၤဖျဲၣ်ထီၣ်ခိးဒီးလၢကစံၣ်န့ၣ် ကျိပာ်အိၣ်ထီၣ်ဒီးလံနၤ. ကျိပာ်အိၣ်ထီၣ်ဒီးထံၣ်ညါဒီး ဘၣ်တီတီခံကိၢ်ဖဲအစ့ၣ်တကပၤန့ၣ်, ဘၣ်ဂ့ၤန့ၣ်, တၢ်သီၣ်ညါပြီ, ဒ်သိးတၢ်ဃံကၢ်တဘှံးကၢ်ယံၤနၤ, ဘၣ်ဒီးဖုလဲကဲန့ၣ် အကျိတခိၣ်န့ၣ် ဖးဆူၣ်ညါက့ၤ လဲၤပၠးခီခီတ့ၢ်လီၤကျိချံခီခီနၤ, မိၤဆိလီၢ်လံၤန့ၣ် တ့ၢ်လီၤကျိချံသ့ၣ်ဖျဲၣ်ရၤမး တၢ်တဲဝဲ, တဘျီန့ၣ် ဘီသိၣ်န့ၣ် ရ့လီၤပြူ, တၢ်တဲဝဲဒၣ်, ထွဲထီၣ်က့ၤအခီၣ်တတဖျိးလၢၤ, တုၤတရိညါချံရူ ရူရူန့ၣ်, ဖုလဲကဲန့ၣ် ဟဲဃီၤပြီပြီကဲ, ဒ်ယကဟ့ၣ်နၤကျဲဘၣ်ဃးခံဘိ ယကမၢနဃုထၢ, တၢတဘိန့ၣ်, နတဘၣ်လိၣ်ထိၣ်လီၤကဲသးလၢပှၤကညီရ့ၣ်, ကဲဘီသိၣ်က့ၤကဲလံကံၣ်, တၢ်မ့ၢ်နကံၣ်မ့ၢ်တပူၤဒီး သးကဘၣ်မၤသံနၤလီၤ. ကျဲခံဘိတဘိ, ထိၣ်လီၤကဲသးန့ၣ်ပှၤကညီဒီး, ယကမၤသံက့ၤနၤ, နကဃုထဲကျဲကျဲတဘိဘိလဲၣ်. ဘီသိၣ်ဒုကနၣ်ထံယါဃီယါဃီ, ကျဲတဘိတၢတဘိဒီးသံ ခံတဘိဒီးသံဒီး ကျဲဃုထၢတအိၣ်လၢၤဘၣ်, ဒုကဘၣ်ဃုထၢကျဲလၢတၢတၢကတၢၢ်တဘိလီၤ. ဝါ, ဖးပျဲၢ်ဝးမီတၢ်ဖဲန့ၣ်, ဂဲၤထၢၣ်ကစံၣ်န့ၣ် ကျိပာ်အိၣ်ဒီးလံနၤ, ကျိပာ်အိၣ်ဒ်န့ၣ်, ဘၣ်ဒၣ်ခံကိၢ်ဖဲအထွဲတကပၤန့ၣ် ဃံကၢ်ဒီးပြီ, ခံလီၤဘျ့ဝဲခံကပၤလၢာ်န့ၣ်, ဝါတကၠိန့ၣ်, ကသါကဒါကူနံၤ, ကူနံၤကူနံၤနၤ, တဘျီန့ၣ် တၢ်လီၤကမၢကမၣ်အံၤနၤ ကျိပာ်အိၣ်ဒီးဝၣ်ပာ်အိၣ်ဒီးတဘၢဘၢန့ၣ်ဒ် ပှၤဒူဖိတဝီဖိဒီးတသီၣ်တသဲတနၢ်ဟူနၢ်ပှ့ၤတၢ်ဘၣ်ဒ်မ့ၢ်ဝဲလဲၣ်, တဲပရူၤတဲပြဲၢ်သ့ၣ်တဟဲပၢၢ်ထီၣ်နီတဒုဒုယဘၣ်. ဘၣ်ဒီးပှၤဒူဖိတဝီဖိကမံသပ့ၤဘၣ်သးလၢဘီသိၣ်တဒုအဃိ တချုးလၢဟဲန့ၣ် ဘၣ်ဒီးကမၤမံဝဲပှၤဒူဖိတဝီဖိဒီး, တဘျီန့ၣ် ဖုလဲကဲန့ၣ်တ့ၢ်လီၤကျိချံဝံၤန့ၣ် ကွၢ်ဃဲၤဃဲၤဘီသိၣ်ဒ်န့ၣ် အတၢ်ကသါက့ၤကူနံၤ, ကူနံၤန့ၣ် အဆူၣ်လီၤထဲး, နးလီၤထဲး, ကဲထီၣ်က့ၤပှၤကညီကဒၢ, ကဒၢကဒၢလီၤန့ၣ်, ပၢ, ကွၢ်လီၤဘၣ်လၢတၢ်ပိာ်ခွါဒီးနၤ, နၤလီၤမးတၢ်တဲအီၤဖါတံၢ်တူၢ်, တဘျီန့ၣ် ဖုလဲကဲန့ၣ် အ့ၣ်တဃံဒီးမ့ၢ်လံ, ဝါ တၢ်တဲအီၤအၢဖုဧၢ, သးလီၤဖါတံၢ်တူၢ်န့ၣ်ဖုဧၢ, ဝံသးစူၤမၤသံသးတဂ့ၤ တၢ်တဲအီၤရၣ်ဧၢ, လဲၤထံၣ်ဒီးနတရူးနသရၣ်ဖျဲၣ်, ယၤအံၤတမ့ၢ်နသရၣ်ဘၣ်, ယတဲမးလၢညါလံၤလံၤလံမ့ၢ်ယၤ, ယၤန့ၣ်ယတမ့ၢ်နသရၣ်လၢၤဘၣ်, အဃိန့ၣ် တဘၣ်လိၣ်ကိးယၤလၢသရၣ်တဂ့ၤ, ယတပာ်ကဲနၤလၢပျဲၢ်ဖိဘၣ်. အဃိန့ၣ် ပမ့ၢ်ဘၣ်ကွံာ်ကၣ်က့ၤလၢ တၢ်တဲဝဲတချုးလၢ မ့ၢ်ဘၣ်ဃးတၢ်လၢပကတဲမး, ဖုလဲကဲတချုးလၢထွဲတၢ်လၢဒူပူၤသဝီပူၤန့ၣ် ပကက့ၤတဲလၢအလီၢ်ခံတကုာ်ဝဲ, တၢ်လၢဖုလဲကဲန့ၣ် တၢ်တဲအခီၣ်ထံးခီၣ်ဘိလၢညါကမၤလိဝဲပှၤကညီတၢ်အူတၢ်ပီတဂၤဂၤန့ၣ်, ကဃုထၢထီၣ်အပျဲၢ်သ့ၣ်မတၤန့ၣ်, အကစၢ်န့ၣ်ကဘၣ်ဃုထၢထီၣ်လီၤ. အဃိန့ၣ် ဃုထၢထီၣ်ပှၤကညီဖဲန့ၣ် အဂၤ 10, အဂၤ 10 န့ၣ် လၢအကျါန့ၣ် အတၢ်န့ၣ်ပာ်ဃုာ်ဒီးကၠီဝ့ယ့ၣ်, အဃိန့ၣ် ဖုလဲကဲန့ၣ်မၤလိဝဲတၢ်အူတၢ်ပီ တၢ်တဲဝဲဒၣ်တနံၤဘၣ်တနံၤ တလါဘၣ်တလါနၤ တုၤလၢမၤလိဝဲအပျဲၢ်သ့ၣ်တဖၣ်န့ၣ် တၢ်အူတၢ်ပီအတၢ်ဖံးထီၣ်သ့လံ, ကဟုကယာ်လိာ်သးသ့လံ, ဒီးမၤစၢၤပှၤကညီလၢအခိၣ်အဃၢၤသ့လံ. ဖုလဲကဲန့ၣ် တအိၣ်ဖဲဒူပူၤတဝီပူၤလၢၤဘၣ် ဖုလဲကဲန့ၣ်, ကပျီလၢတၢ်ကၢ်ဃၢၤဒီးကဟးလူၤဃုဝဲဒၣ်ပှၤတဂၤမ့ၢ်ကဟးကသူၣ်ကသီတကၠိကၠိန့ၣ်, မၢလီၤဝဲပျဲၢ်န့ၣ်, ကဲ တၢ်တဲအီၤတၢ်လံၤသ့ၣ်ဧၢ, ပျဲၢ်သ့ၣ်ဘီၣ်သ့ၣ်, အံၤဒုးဖုဒုးမၤလိသုတၢ်အူတၢ်ပီတၢ်ကူၣ်ဘၣ်ကူၣ်သ့ဒီးတဘျုးလံ. အဃိန့ၣ် ဖုဒုးတအိၣ်လၢဟံၣ်လၢဃီဘၣ်, ဖုဒုးကထွဲထီၣ်လၢခ့ပူၤပှၢ်ပူၤ, ကွၢ်ဖဲခိၣ်ကတိၤနၢ်ကနၢဒီးကလၢာ်လီၤ. တၢ်မၤတၢ်ကူၣ်ဘၣ်ကူၣ်သ့လၢဖုဟ့ၣ်လီၤန့ၢ်သုသ့ၣ်တဖၣ်န့ၣ်, တမ့ၢ်လၢဖုမုၢ်လၢ်လၢဖုမၢလၢသုကဟးမၤဘၣ်ကီဘၣ်ခဲပှၤညီဘၣ်, မၤအၢမၤသီပှၤညီတဂ့ၤ. အဃိန့ၣ် တၢ်လၢဖုဟ့ၣ်လီၤသုတၢ်ကူၣ်ဘၣ်ကူၣ်သ့သ့ၣ်တဖၣ်န့ၣ်, သုကဘၣ်ဆိကမိၣ်ဆိဘၣ်ဒီးပှၤကညီလၢသုခိၣ်သုဃၢၤန့ၣ် ဆိဆိကတၢၢ်, မ့ၢ်ဘၣ်မၤစၢၤန့ၣ် မၤစၢၤဆိဘၣ်ဒီးပှၤကညီလၢသုခိၣ်သုဃၢၤ, သုကစၢ်ဂီၢ်န့ၣ် ပာ်ဒီးလၢခံတမီၤတီ ပှၤတဲသကိးတၢ်ဝံၤန့ၣ် ဆိကမိၣ်တသီခံသီဒီးကဖျိးယလီၤနၤ. ပှၤ ဖဲတၢ်တနံၤန့ၣ်အတီၢ်ပူၤန့ၣ် ဟဲလီၤဖုသီခါပှၢ်တပၤ, ဒီးတဝီသးပှၢ်တဂၤန့ၣ်, ဟဲတုၤန့ၣ်တၢ်တဲဝဲဒၣ်ဟဲကွဲဒၣ်ဝဲပိာ်ခွါဖဲန့ၣ် ကိးညါဂၤ 10 ယံၤ, အိၣ်လီၤဒီးဖုသီခါဒီးအဝဲဒၣ်တဝီသးပှၢ်န့ၣ် ဃ့ကညးဝဲဒၣ်ဖုလဲကဲန့ၣ်, ကဲ တၢ်တဲအီၤတကးဖုပှၢ်, တၢ်တဲအီၤဖါတံၢ် ဝါ အံၤဒီးတချုးလၢနထွဲထီၣ်ထွဲလီၤနကလီၤမၢ်ဒံးဘၣ်ဒီးယဲ, သဲၣ်လိနဲၣ်လိဘၣ်ဃးဒီးဖိဒံဖိသၣ်သ့ၣ်တဖၣ်ဒီးထံၣ်ဒီးမး ဘၣ်ဃးလၢတၢ်အူတၢ်ပီ, အဃိန့ၣ်ဒီးပဒူပတဝီဒီး ဘၣ်ဃးလၢပှၤကျၢကျိကျၢဝၣ်တၢ်အူတၢ်ပီမ့ၢ်အိၣ်ဒီး, မ့ၢ်ဘၣ်ဃးလၢပဒူပတဝီဒီးတၢ်ပူၤဖျဲးအလီၢ်ကအိၣ်အါတစဲးဖိမး တၢ်တဲအီၤ အိၣ်နၤ ဖုလဲကဲဒီးကီသူၣ်ကီသးယံၤ, ဘၣ်မနုၤ တၢ်လၢပကမၤလိညီတၢ်အူတၢ်ပီတဂၤန့ၣ် အကစၢ်န့ၣ် ကဘၣ်ဃုထၢထီၣ်လီၤ အိၣ်ဘၣ်ကဟဲဆှၢညီယၤန့ၣ်ဒီး တသ့ဘၣ်မး, ဂ့ၢ်လိာ်ဝဲ, ဂ့ၢ်လိာ်နၤနာ်က့သ့ၣ်အံၤန့ၣ် တဝီသးပှၢ်ဒီးဖုသီခါန့ၣ် တၢ်ဃ့ကညးဃ့ဝံသးစူၤဘျီဒီး, တၢ်ဘျီဖုလဲကဲန့ၣ် ကွၢ်ဝဲပိာ်ခွါအဂၤ 10 န့ၣ်, ကွၢ်ဝဲစုတိၤ ဒွးကၢ်ဝဲဒၣ် ကွၢ်ကၢ်ဝဲဒၣ်န့ၣ်, တဂၤဝံၤတဂၤ, တဂၤဝံၤတဂၤနၤ, အဃိန့ၣ် ဖုလဲကဲန့ၣ်ဂ့ၤဂုာ်မၤခိၣ်ယံၤလီၤ. ဘၣ်မနုၤဃိလဲၣ် တဲဝဲဒၣ်လၢပှၤသ့ၣ်တဖၣ်န့ၣ်, သးမ့ၢ်မၤလိတၢ်ကူၣ်ဘၣ်ကူၣ်သ့န့ၣ်သ့ၣ် အဝဲခုတယံာ်ကၢၣ်တထၢဘၣ်, မၤလိတၢ်ဒီးအဝဲမၤစၢၤလီၤကစၢ်သးတသ့ဘၣ်, တကးဘၣ်ဒီးကသူအီၣ်ဝဲနာ်က့သ့ၣ်တသ့ဘၣ်, ခီဖျိလၢပှၤတၢ်ဂုာ်ကျဲးစၢးတအိၣ်ဘၣ်, တၢ်မၤလီၤဆီဒၣ်လၢအကျါလီၢ်ခံကတၢၢ်ဒီးန့ၣ်, ဖုလဲကဲန့ၣ်ကွၢ်တၢ်မဲာ်သးကဲ, တၢ်တဲအီၤတၢ်လံ, နၤယၤဘၣ်ကအီဖါတံၢ်တူၢ်န့ၣ်, ဖုသးဖါတံၢ်တူၢ်လီၤ. ကဲ, တၢ်တဲအီၤဖါတံၢ်တူၢ်, ဖုဒုးကတဲနၤလိၤလိၤဘျၢဘျၢလီၤ, ဖုဒုးတတဲက့ၣ်တဲကိၣ်တၢ်ဘၣ်, အဃိန့ၣ် မ့ၢ်ဘၣ်နသူၣ်နသးတဘၣ်တဘၣ်ဒီးဖုတခဲယုၢ်ဘၣ် တဲဝဲဒၣ်, အဃိန့ၣ် မ့ၢ်ဘၣ်ဃးလၢဖုကွၢ်နစုတိၤခီၣ်တိၤ ဘၣ်ဃးလၢဒွးကၢ်တၢ်ကွၢ်တၢ်န့ၣ်, နဂ့ၢ်နကျိၤဘၣ်ဃးနတၢ်ဟဲဝံဟဲကၠီၤန့ၣ်တဂ့ၤဘၣ်. ခါဆူမဲာ်ညါန့ၣ် နကကဲထီၣ်ပှၤကညီလၢအအၢအၢသီသီ, ကမၤသံမၤဂီၢ်ညီ နမ့ၢ်မၤလိဝဲတၢ်အူတၢ်ပီဘၣ်ဃးလၢမိၤဆိအဝဲဒၣ်အတၢ်လဲၤခီဖျိ, တၢ်ကူၣ်ဘၣ်ကူၣ်သ့သ့ၣ်တဖၣ်အံၤ, ကဲ, နထံၣ်ဧါ နစုတိၤတဘိန့ၣ် ခါခါန့ၣ် နအိၣ်ဒၣ်ဖဲဖဲအံၤ, နအိၣ်ဒၣ်ဖဲဖဲန့ၣ်, နမ့ၢ်မၤအီၣ်တၢ်ဒ်သိးပှၤမုၢ်ဆ့ၣ်မုၢ်ဂီၤ, တၢ်ဒီးမၤလၢဃုာ်လဲၤလၢသံၣ်, ဘၣ်ဃးလၢကိးဘုကိးဟုဖဲအီၣ်မၤတၢ်မုၢ်ဆ့ၣ်မုၢ်ဂီၤန့ၣ်, နၤဒ်နတဘၣ်ကိၢ်ဘၣ်ဂီၤထဲန့ၣ်တဘၣ် လၢကျိၣ်ဖိစ့ဖိအဂ့ၢ်န့ၣ်, နမၤဃဲးဃဲး နအီၣ်ဘၣ်ဃဲးဃဲးလီၤ. တဘၣ်လိၣ်ကိၢ်ဂီၤလၢတၢ်အူတၢ်ပီတအိၣ်ဘၣ်, တဘၣ်လိၣ်ကိၢ်ဂီၤလၢတကျၢၤလၢမိၤဆိ, အဝဲဒၣ်တၢ်သိၣ်တၢ်သီတၢ်လဲၤခီဖျိယိာ်ဘၣ်, တၢ်ဂ့ၢ်ကီတအိၣ်ဘၣ်. တၢ်မၤနမ့ၢ်မၤလိဘၣ်ဃးတၢ်အူတၢ်ပီ, ဒီးနမ့ၢ်မၤလိဘၣ်ဃးမိၤဆိအတၢ်ဟူးတၢ်ဂဲၤသ့ၣ်တဖၣ်န့ၣ်, အံၤဒုးကကီလၢနဂီၢ်, တၢ်ကီတၢ်ခဲတကဟဲတုၤအီၤနၤ, တကးဘၣ်န့ၣ် နစုတိၤန့ၣ်အိၣ်လၢနကဘၣ်လူၤအီၣ်တၢ်လီၤ. လူၤအီၣ်တၢ်န့ၣ် တမ့ၢ်လၢလူၤအီၣ်ဆၣ်ဖိကီၢ်ဖိဘၣ်, တၢ်န့ၣ်ကလူၤအီၣ်ပှၤကူပှၤကညီ, နကဟးအီၣ် နကဟးမၤသံမၤဂီၢ်ပှၤကူပှၤကညီန့ၣ် ဒူသဝီန့ၣ်ကဘၣ်ကွၢ်ဆၢၣ်မဲာ်ဒီးတၢ်သံတၢ်ပှၢ် တၢ်တဲအီၤ. တဲဝဲညၣ်ဝံၤလီၤန့ၣ် ဖုသီခါဒီး မ့ၢ်ဘၣ်ဃးတဝီသးပှၢ်န့ၣ် ကွၢ်သးမဲာ်သၣ်ကျ့ၤကျါ ကျ့ၤကျါ အဝဲသ့ၣ်သ့ၣ်ခံဂၤန့ၣ်နၢ်ပၢၢ်လီၤ. တၢ်လၢဖုလဲကဲန့ၣ် တမ့ၢ်ပှၤကညီလၢတဲပလဲၤအသးဘၣ်, တမ့ၢ်ပှၤကညီလၢတဲလံၣ်တဲလီတၢ်ဘၣ်, တဲတၢ်လိၤလိၤဘျၢဘျၢလီၤ. အဃိန့ၣ်ဒီး တၢ်တဘျီညါဒ်မ့ၢ် ဘၣ်ဒီးတကဲထီၣ်ပၠးလဲၣ်, ဖုသီခါဒီးတဝီသးပှၢ်န့ၣ်ဒုး ကိးသူၣ်ကိးသးအံၤနၤ. တဘျီန့ၣ် ဖုသီခါန့ၣ်ကွၢ်ဒီး ကဲ တၢ်တဲတကးဖုပှၢ်, မ့ၢ်ဘၣ်ဃးလၢတၢ်လံၤဖါတံၢ်တူၢ်တဂၤန့ၣ်, ဘၣ်ဃးလၢအစုတိၤခီၣ်ထိးအကၠိသ့ၣ်တဖၣ်ဒုး, ကဲဝဲတဂၤဃီဒ်သိးဒီး နကၠီဖါတၢ်သူန့ၣ်ဧါ တၢ်တဲအီၤ. ဟဲဒ်န့ၣ်လီၤ တၢ်တဲအီၤဖုသီခါ. ဝဲနမ့ၢ်ဘၣ်ဃးလၢဖါတံၢ်တူၢ်န့ၣ် အဝဲသူၣ်အိၣ်သးအိၣ်ကမၤလိတၢ်အူတၢ်ပီဒီးကမၤလိတၢ်အူတၢ်ပီ. ကဲ တၢ်တဲအီၤဖု ဝံသးစူၤလီၤ. သးစုတိၤခီၣ်ထိးမ့ၢ်ဟဲန့ၢ်သးလၢတၢ်အၢတၢ်သီနာ်က့ သးဝဲဒၣ်သးကဂုာ်ကျဲးစၢး သးကထ့သူၣ်ထ့သး, ဘၣ်မနုၤဃိလဲၣ် တၢ်အူတၢ်ပီဒုးတကျၢၤဒိၣ်ကျၢၤဆံးဒုး မ့ၢ်ကျၢၤတစဲးတမှဲကကိးညါန့ၣ်သ့ၣ်ညါတၢ်လီၤဖု. ပဒူပတဝီန့ၣ် ပမ့ၢ်တတဲ ပမ့ၢ်တကျၢၤတၢ်အူတၢ်ပီန့ၣ် ပှၤအီၣ်လီၤဒီးပှၤ, ဒီးပှၤတဲဆူးတဲဆါဝဲလီၤဆီဒီးပှၤမုၢ်ပှၢ်ယံၤဘၣ်. အဃိန့ၣ် မဲာ်ဆှးဟီၣ်ကၠါယဲ, အဃိန့ၣ် ယကမၤ ယကဂုာ်ကျဲးစၢးနဲၣ်ပၠးနသုဒံး ဘၣ်ဃးလၢ ယတၢ်လဲၤကျဲန့ၣ် ကဂ့ၤဒိၣ်န့ၢ်ဒံး ဘၣ်ဃးလၢနဒွးနကါဒံး ဖုဒိၣ်ဒၣ် ဖုလၢကဲန့ၣ်ပှၤဂံၢ်ဘါ သုမ့ၢ်သူၣ်မ့ၢ်အိၣ်သးမ့ၢ်အိၣ်ယီၤန့ၣ် ဘၣ်နီတမံၤဒၣ်ကဲ, ခဲမုၢ်ဆ့ၣ် 9 နၣ်ရံၣ်န့ၣ် နသုအဂ့ၤဟးပှဲၤန့ၣ် သုကဘၣ်ဟဲ, သုကဘၣ်ဟဲကၠီၤဒၣ် ပနဲယဲၢ်ဘိ မှံဒီးယဲၢ်ဘိ တဘျုးယၤယဲၢ်မီတကွံသၣ်ယဲၢ်သံဒီးက့ယဲၢ်ဘး, 9 နၣ်ရံၣ်တတံၤန့ၣ် သုကဘၣ်ဟဲတုၤ, သုဟဲမ့ၢ်တတုၤန့ၣ် သးကပာ်လၢပတဖှဲးဒ်တၢ်ဘူၣ်တၢ်ဝံတလီၤဃုာ်လၢဒီပျဲၢ်ဒီသရၣ်ဘၣ်နဟါ ပှၤဘျီန့ၣ် တဝီသးပှၢ်ဒီးဖုသီခါဒီးသူၣ်ခုသးခုယဲၢ် ဘၣ်မနုၤဃိလၢဒူပူၤတဝီပူၤဒီး မိၤဆိအိၣ်မ့ၢ်အါထီၣ်, ပှၤသ့တၢ်အူတၢ်ပီအိၣ်မ့ၢ်အါထီၣ်ဒီး တၢ်အၢတၢ်သီသ့ၣ်မတၤဒီး ဟဲဂဲၤဝဲဒၣ်အသုသ့ၣ်ဒူဖိတဝီဖိတဘူၣ်ဘၣ်ယဲၢ်န့ၣ်မး. တဘျီန့ၣ် တၢ်တဲအပၢၢ်တုၤလၢမုၢ်ဝါထီၣ်ကဒီးတဂီၤန့ၣ်, ဝါ စးထီၣ်ဖဲန့ၣ် ဖုလၢကဲန့ၣ် အဝဲသိၣ်လိနဲၣ်လိပှၤအဂၤ 10 န့ၣ် တၢ်အူတၢ်ပီန့ၣ် ဂုာ်ကျဲးစၢးသဲၣ်လိတနံၤဘၣ်တနံၤ တနွံဘၣ်တနွံ တလါဘၣ်တလါ ဝါဖဲအတီၢ်ပူၤန့ၣ် ဖုလၢကဲန့ၣ်ဂံၢ်ဂုာ်မၤခိၣ်ယဲၢ်နၤ ပှၤသ့ၣ်တရၢၢ်ဒ်မၤလိတၢ်တၢ်ကူၣ်ဘၣ်ကူၣ်သ့ဒ်ခိၣ်နူာ်ဒီးဃၢယဲၢ်, တၢ်ဂုာ်ကျဲးစၢးဒီးတအိၣ်ယဲၢ်ဘၣ်. ဘၣ်မနုၤဃိလဲၣ် ပှၤမၢသဲၣ်လိနဲၣ်လိတဘျီခီဒီး ဝဲတနၢ်တအိၣ်ဘၣ်, ပှၤမၢမၢဖးလံာ်ဖးလဲၢ်တၢ်သ့ၣ်ဒီး အဝဲတမုာ်ဘၣ်, အကၢၣ်သံကျူသံကဲန့ၣ်အိၣ်ဒီး ဖုလၢကဲန့ၣ်ဂံၢ်ဂုာ်မၤခိၣ်ယဲၢ်နၤ, တၢ်မုာ်လီၤဆီဒၣ်တၢ်လၢ အတဲဝဲဒၣ်ဖါတံၤတူၤတဂၤန့ၣ် ကဲထီၣ်ပှၤကညီလၢပှၤတၢ်ဂုာ်ကျဲးစၢးအိၣ်, နီၢ်ကီၢ်ကီၢ်ဒီးပှၤတၢ်ဂုာ်ကျဲးစၢးအိၣ်ဒီး သရၣ်တကဘၣ်သူၣ်မံသးမံထွဲဝဲဒၣ်, ဘၣ်ဆၣ်သနာ်က့န့ၣ် ဖုလၢကဲကွၢ်လၢဖါတံၤတူၤတဂၤန့ၣ် အတၢ်ဂုာ်ကျဲးစၢးအါတလၢအဃိန့ၣ်ဒီး ကဲထီၣ်တၢ်ဘၣ်ယိၣ်သ့သ့လီၤ. အဃိန့ၣ်ဒီး ကွၢ်ဝဲဒၣ်လီၤတိၢ်လီၤဆီကဲးဖိ, အဝဲန့ၣ်ကွၢ်ထွဲဝဲခံန့ၣ် တုၤလီၤတီၤလီၤဒိးကဲးဖိနၤ, တဘျီန့ၣ်မၤဝဲယံာ်ထီၣ် ယံာ်ထီၣ်ယံာ်ထီၣ်န့ၣ် ထီၣ်ဘးညါလၢအနံၣ်ယံာ်, ဘၣ်ဒီးဖဲန့ၣ်တတီၤဖိန့ၣ် တၢ်တဲဝဲဒၣ်ဖုလၢကဲန့ၣ် တၢ်လီၤတိၢ်လီၤဆီဘၣ်နၤဧၢ, အပျဲၢ်န့ၣ် တၢ်တဲဝဲဒၣ်တနံၤန့ၣ် လီၤမၢ်ဝဲဒၣ်တဂၤ, တသီခံသီ လီၤမၢ်ဝဲဒၣ်တဂၤ, ပှၢ်နံၤအသီအါန့ၣ် ဖုလၢကဲန့ၣ် တၢ်လီၤကမၢလီၤကမၣ်ဘၣ်က့ ဒီးဘၣ်ဃးလၢဖိဒံဖိသၣ်သ့ၣ်တဖၣ်ဒီး လီၤမၢ်ဒၣ်တသီခံသီတဂၤ တနံၤတဂၤ တနံၤခံသီသၢသီတဂၤ, က့ၤလၢမိၢ်ပၢ်ဟံၣ်အီၤတမ့ၢ်မ့ၢ်ဒီး လဲၤဃုစးဒီးပှၤတသ့ၣ်ညါ, အဃိန့ၣ် ဖုလၢကဲန့ၣ် တၢ်တဲဟးဃုသ့ၣ်ညါလံ, ဟးဃုသ့ၣ်ညါဖဲန့ၣ်ခံသီသၢသီန့ၣ် သ့ၣ်ညါဝဲဒၣ်လံနၤ, ပှၤတၢ်ဟူးတၢ်ဂဲၤတဂၤတမ့ၢ်လၢပှၤဂုၤပှၤဂၤမး, ဘၣ်ဝဲဒၣ်ဖါတံၤတူၤန့ၣ်, ဘၣ်မနုၤဖါတံၤတူၤန့ၣ် မၤသံဝဲတမူတကိးလၢအိၣ်ဒီးတၢ်အူတၢ်ပီကျၢၤထီၣ်သ့ၣ်တဖၣ်န့ၣ်, မၤသံဝဲမ့ၢ်န့ၢ်န့ၣ်ဒ်သိးတၢ်ဂ့ၤတၢ်ဝါတၢ်အူတၢ်ပီအတၢ်သ့ၣ်တဖၣ်န့ၣ် တၢ်ကဟဲက့ၤဝဲနုာ်ဖဲအမိၢ်ပှၢ်ပူၤလီၤန့ၣ် အဝဲကဒိၣ်စိဒိၣ်ကမီၤ, တကးဘၣ်န့ၣ် အခိၣ်နူာ်ပူၤန့ၣ် ပၢၢ်ထီၣ်အိၣ်တုၤလၢကမၤသံတၢ်ဖုလၢကဲန့ၣ်, အဃိန့ၣ် ဘၣ်တနံၤန့ၣ် လၢသဝီဃၢၤန့ၣ်နၤဧၢ, ဖုလၢကဲန့ၣ်တၢ်တီ ဖဲလဲၣ်, ဖါတံၤတူၤ ယတဲနၤလံမ့ၢ်ဧါ ခီၣ်ထံးခီၣ်ဘိဂၤန့ၣ်, ဘၣ်ဃးလၢတၢ်အူတၢ်ပီန့ၣ် တဘၣ်လိၣ်မၤလိရ့ၣ် တဘၣ်လိၣ်မၤလိရ့ၣ်, နတပျၢ်ကျဲဘၣ်, အအံၤန့ၣ်ခဲခါန့ၣ် နၢ်ပူၤနၢ်တ့ၢ်တအိၣ်ဘၣ် နကကဲထီၣ်တၢ်ဝံတၢ်နါ တၢ်တဲအီၤ ဝါ, မ့ၢ်ဘၣ်ဃးလၢဖါတံၤတူၤန့ၣ် ကွၢ်ကွၢ်ဖုလၢကဲမဲာ်သးန့ၣ်, မဲာ်သးအူမးညီဂီၤဃူဝဲနၤဧၢ ပူၤဂံၢ်တၢ်တၢ်လံနၤဧၢ, ဝါဝဲတီၤလီၤသးလၢကမၤသံဝဲဒၣ်သရၣ်နၤ, မၤသံဝဲသရၣ်မ့ၢ်န့ၢ်ဒံး ဘၣ်ဒီးတၢ်လီၢ်ဖဲတခွ့တခွါဒီး ကမံဒၣ်ပှၤကညီလၢပှၤဒိၣ်စိဒိၣ်ကမီၤလၢတၢ်အူတၢ်ပီတကပၤ, တတီဖိန့ၣ် ထုးထီၣ်ဝဲဒီးတၢ်အူတၢ်ပီဖဲန့ၣ် ကဟဲဆဲးတဖိဝဲဒၣ်ဖုလၢကဲန့ၣ်, ဟဲစံၣ်မးညါတူၢ် တူၢ် တူၢ်လၢဟဲစံၣ်ဘိကတုၤန့ၣ် ကဟဲဒီး ဖုလၢကဲန့ၣ်ပှၤလဲၤသးန့ၣ်, ဖုလၢကဲန့ၣ် မၤသးညါပီတစဲးဖိယဲ, ခါခါသ့ၣ်ညါပှၢ်နာ်သ့ၣ် ကဲဒၣ်လၢပှၤဖျဲၣ်ပှၤဆှါတဂၤယဲလီၤ. ပှၤ ဖုလၢကဲန့ၣ်လၢပလဲၤသးလၢန့ၣ် ဖီၣ်ထီၣ်ဘ့ၣ်ကိးကျၢခံန့ၣ် ဖုလၢကဲဆီငိၤတီၤလီၤခိၣ်သးခံဘ့ၣ်ဟီၣ်ခိၣ်ဒဲးလံ ပီ ကဂၢၤထီၣ်သဂၢၢ်န့ၣ်မး ဖုလၢကဲန့ၣ်ဂံၢ်ဆူၣ်ယဲနၤ, ဖုလၢကဲန့ၣ်ဖီၣ်လီၤခိၣ်သးဃံန့ၣ် ဖးပျဲရိးတၢ်အူတၢ်ပီန့ၣ် နံၤနုၤ နံၤနုၤနံၤနုၤန့ၣ် မၤဟးဂီၤက့ၤဘၣ်ဃးဒီးလၢ တၢ်အူတၢ်ပီသ့ၣ်မ့ၢ်ဂ့ၤ, ဘၣ်ဃးလၢအဝဲမၤလိန့ၢ်ဝဲဒၣ်တၢ်ဂ့ၤတၢ်ဝါသ့ၣ်တဖၣ်န့ၣ် ဖုလၢကဲန့ၣ်မၤဟးဂီၤဝဲတၢ်လၢာ်ကၠီ တဘျီန့ၣ် ပှၤအဝဲနီၣ်လီၤက့ၤသးမၤသးဖဲန့ၣ် ပံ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  ကၠီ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  ဒ်သိးပှၤဖှံဖုဖှံဖုန့ၣ် အတပှဲၤဝဲဒၣ်အမျး 100 လၢၤဘၣ်. အခါပာ်န့ၣ် ပှၤဝးဒ်တဝးတဝၢ်ဘၣ်မး တဲဖိစၢ်န့ၣ် ကလိၣ်က့ၤတဒူခံဒူယဲန့ၣ် ပှၤန့ၣ်မ့ၢ်ဘၣ်ဃးဖုလၢကဲန့ၣ်ဂံၢ်ဃီဒံး တဘျီန့ၣ်ဟဲက့ၤလီၤတဲကျဲဝဲဘၣ်ဃးလၢဖုသီခါဒီးတဝီသးပှၢ်န့ၣ် မ့ၢ်ဘၣ်ဃးလၢပှၤသံသ့ၣ်တဖၣ်န့ၣ် တမ့ၢ်လၢပှၤအုးပှၤဂၤတၢ်ဟူးတၢ်ဂဲၤဘၣ်, ကဲဒၣ်ဖါတံၢ်တူၤအတၢ်ဟူးတၢ်ဂဲၤလီၤ. တဘျီန့ၣ်မ့ၢ်ဘၣ်ဃးဖုလၢကဲန့ၣ်သးဒိၣ်ထီၣ်တၢ်က့ၤ, အဃိန့ၣ် ကွၢ်ဖုသီခါတၢ်ကဲသီခါလၢကအ့ကၠိကအ့နံၤဒီး တၢ်န့ၣ်ဒီးအါတိၢ်အါနၢ်ယဲ, ကွၢ်ဝဲလၢတဝီသးပှၢ်မ့ၢ်သးန့ၣ် တဝီတဲတၢ်တဲအီၤကဲ တဝီသးပှၢ်ဧၢ, အဒ်သးတဲန့ၢ်သုလၢခီၣ်ထံးခီၣ်ဘိလံ, မ့ၢ်ဘၣ်ဃးလၢခ့လၢပှၤလၢပျဲၢ်လၢဘီၣ်န့ၣ် သးမ့ၢ်ဃုထၢထီၣ်မးဒီးသးမၤလိတၢ်ကူၣ်ဘၣ်ကူၣ်သ့သ့လီၤ. သးမ့ၢ်တဃုထၢဘၣ်သုဟဲကၠီၤနံၤဆူၣ်ဆၢနံၤဆူၣ်ယဲန့ၣ် ယတဲဘၣ်သုလၢခီၣ်ထံးခီၣ်ဘိလံ အတပှဲၤထီၣ်တၢ်ပူၤဘၣ်, မၤစၢၤလီၤကစၢ်သးတသ့ဘၣ်. ယတဲန့ၢ်သုလံတမ့ၢ်ဧါ. ခါခါန့ၣ်မ့ၢ်ဘၣ်ဃးကဒီးလၢဖါတံၢ်တူၢ်န့ၣ် အဝဲဝံဝဲနါဒီးဘၣ်ဆၣ်သနာ်က့ဒီး ယမၤဟးဂီၤဒၣ် အတၢ်အူတၢ်ပီဒုးလၢာ်လံ, တခါမၤသးပံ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  ကၠီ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 , အဃိန့ၣ်ဒုးပှၤကညီသံသ့ၣ်တဖၣ်န့ၣ် သးအးလီၤနစုပူၤလီၤ. မ့ၢ်ဘၣ်ဃးလၢသးဒ်သးတဟံးဝဲဒၣ်အရ့ဘၣ်, သးတအဲၣ်ဒိးမၤသံမၤဂီၤဘၣ်, ကွၢ်ဝဲနစု နသုကစၢ်သးလီၤ, နသုကပျၢ်လိာ်ဘၣ် တပျၢ်လိာ်န့ၣ် ဒိးသန့ၤနကစၢ်သးလီၤ. ပှၤ ခါခါဒုးဘျဲလံ, ဘျဲထီၣ်ဘျဲလီၤယၤလံ, ယကဟးကသုၣ် ယကဟးကသီက့ၤလၢယံၤဝဲဒၣ်. ပှၤတဘျီဒုးဖုသီခါန့ၣ်ကွၢ်ဃီ, ဒီးတကးပူၤဖးဒီးခိးသၢထီၣ်ဒၣ်, ယဲ ဖဲမဟါကီၤတဟါခံဟါန့ၣ်ဒုး ပှၤဟဲဆှၢကဒီးန့ၢ်အဖိသၣ်အိၣ်ဃုဂၤနွံဂၤက့ၤ, ဒီးပှၤမၢယဟဲဆှၢန့ၢ်နၤမး, ဒီးအဝဲသ့ၣ်သ့ၣ်န့ၣ် အဲၣ်ဒိးမၤလိတၢ်ကူၣ်ဘၣ်ကူၣ်သ့တၢ်အူတၢ်ပီ, ယမၤကဒီးနီတဘျီဒီးမး တၢ်ဒီးတကးပူၤဖးဝံသးစူၤလဲၣ်, လၢဒီးအတိၢ်အနၢ်ယဲနၤဧၢ ဝဲဖဲန့ၣ်ဒုး တၢ်တဲဝဲဒၣ် ဖုလဲကဲန့ၣ် အဝဲသးဒိၣ်တၢ်ဖုသီခါယဲ, ကွၢ်ဃီန့ၣ် တၢ်မၤဒုးတမ့ၢ်လၢဆိၣ်တမ့ၢ်လၢထုဘၣ် တဲဒုးသ့ၣ်ညါနၢ်ပၢၢ်ဝဲန့ၣ်, တၢ်တဲဖုသီခါဧၢ, နနကဲသီခါန့ၣ် မ့ၢ်ဘၣ်ဃးဒီးလၢဖယၤတယၤ မ့ၢ်ဘၣ်ဃးလၢသံၣ်လၤသ့ၣ်တဖၣ်န့ၣ် မၤအီၤမ့ၢ်ကျၢၤ, တၢ်သ့ၣ်တဖၣ်န့ၣ် တမ့ၢ်လၢနမူနဒါဘၣ်, တၢ်သ့ၣ်တဖၣ်လၢအဘၣ်ထွဲဃါလၢနၤဘၣ်, နဲနမူနဒါ တၢ်လၢအဘၣ်ထွဲန့ၣ် ဘၣ်ဃးလၢဖၠါတကပၤ, နကဲလၢသီခါနမ့ၢ်တအိၣ်လၢဖၠါဘၣ် နတမ့ၢ်တမၤလၢတၢ်ဘူၣ်တၢ်ဘါတကပၤဘၣ်ဒီး နတလိၣ်ကဲတၢ်သီခါလၢၤတဂ့ၤ, နရီၣ်က့ၤတၢ်ဘီန့ၣ်သးတၢ်တဲအီၤ အဝဲဆိတံၤဖုသီခါဝဲန့ၣ် ဖုသီခါန့ၣ်မၤတပာ်လီၤဆိကမိၣ်ဃဲဃဲ, မ့ၢ်ဒီးယဲ, ဘၣ်မနုၤဃိသးကဲထီၣ်လၢသီခါပှၢ်ဒီးအီၣ်ဖၠါဒီး, သးကဘၣ်မၤလၢဖၠါတယၤဘၣ်သ့ၣ်လိန့ၢ်လိဖိဒံဖိသၣ်, တၢ်အူတၢ်ပီန့ၣ် နီၢ်ကီၢ်ကီၢ်န့ၣ် တဘၣ်လိလၢသးဘၣ်မၤဘၣ်ထွဲသးသးယဲဘၣ်, အဃိန့ၣ် တဝီသးပှၢ်န့ၣ် ဟံးမူဒါဃုဝဲမၤကွၢ်ကျဲဘၣ်လီၤ. ဒီးတၢ်ယတဲသးနၢ်ပၢၢ်လီၤမး, ကွၢ်ဃီမ့ၢ်ဘၣ်ဃးလၢတဝီသးပှၢ်မံၤသၣ်န့ၣ်, ကျဲကျဲခိၣ်ကျဲကျဲ, မ့မ့ၢ်လၢတဝီသးပှၢ်ဒ်န့ၣ် တၢ်တဲဝဲဒၣ်, နံၤအမိၢ်လံ မိၢ်လံ, တဲက့ၤတၢ်တဘူၣ်လၢ မ့ၢ်တဲကဒီးဒီးလၢလၢအံၤဒီး, ပှၤကဆိတံၢ်ဒီးပှၤကမၤတံၢ်ဒီးဖဲန့ၣ်လၢ အဝဲမၤတၢ်တဘၣ်မၤတၢ်တပူၤလၢၤဘၣ်. အဃိန့ၣ် စးထီၣ်ဖဲမုၢ်တနံၤန့ၣ် ခါဆူညါန့ၣ် ဘၣ်ဃးလၢဖုလဲကဲ, ဖုလဲကဲနၤ, ထွဲထီၣ်ဖဲဒူပူၤတဝီပူၤနၤဧၢ. အဃိန့ၣ် ပမ့ၢ်ဟဲက့ၤကတဲလၢခါခါတပျးန့ၣ် ပှၤဖုလဲကဲန့ၣ် ကွၢ်လီၤ ပကတဲမး ဖါတံၢ်တူၢ်န့ၣ် ပှၤတၢ်တဲကိာ်ပူၤသွံၣ်လီၤမနုၤသွံၣ်လီၤနၤဧၢ. တဘျီန့ၣ် မ့ၢ်ဘၣ်ဃးဖုလဲကဲန့ၣ် ကဲ တၢ်တဲဖါတံၢ်တူၢ် နၤဒီးနမံၤနသၣ်ဒီးဖးလဲၣ်ညါနၤ နၢ်ကုပူၤဒီးနတံၢ်တူၢ်ဝဲတပှၢ်ကတၢၢ်န့ၣ် ကဲတဲပျးတထံၣ် မ့ၢ်မတၤတဂၤလၢသဲၣ်လိနဲၣ်လိနၤဘၣ်ဃးလၢဘီသိၣ် ဝံနၤတၢ်အူတၢ်ပီသ့ၣ်တဖၣ်လဲၣ်. တဲပျးထံၣ် ဝဲဖါတံၢ်တူၢ်န့ၣ် ကွၢ်ဃဲဖုလဲကဲမဲာ်သၣ်တဘူၣ်ဒီး ဝဲကန့ၣ်ဒီး တၢ်ကဲထီၣ်ဘီသိၣ်တကုာ်မနုၤတကုာ် မဲာ်သၣ်ဒီးကဲထီၣ်ဘီသိၣ်တမ့ၢ်လၢၤဘၣ် မဲာ်သၣ်န့ၣ်ကဲပှၤကညီလီၤ. လၢအစုဒ့ကီးခီၣ်ဒ့ကီးစုမ့ၢ်ခီၣ်မ့ၢ်န့ၣ် ကဲထီၣ်ဘီသိၣ်လီၤ. ဖုလဲကဲကိးဃါဖဲန့ၣ် ပှၤကွၢ်တၢ်မဲာ်သၣ်တဘူၣ်ဒီး ဆၢလီၤခိၣ်ဃဲ တဲပျးဒီးတဲပျးတဘူၣ်ဘၣ်. ဖုလဲကဲန့ၣ် ထုးဒီးကျိန့ၣ် ပညိၣ်ဝဲလိၤလိၤဖဲခိၣ်တဒိပှၢ်န့ၣ် ကဲ အဒုးသးကနးတၢ်နမ့ၢ်တတဲဘၣ်န့ၣ် နထံၣ်အကျိတခိၣ်အံၤ သးတမၤလၢကျိချံတၢ်အူတၢ်ပီဘၣ်ဆၣ်သနာ်က့ဒ် ဘူးဘူးတမီၢ်ဒီး နခိၣ်သၣ်ဃံမ့ၢ်တသဲဖးဘၣ်ဒီး တဲလၢယတဂ့ၤဘၣ်. ကဲတဲပျးထံၣ် တဲမ့ၢ်တတဲလဲၣ်. အဝဲဖုတၢ်သူ လၢတဲဒၣ်ဖုတၢ်သူန့ၣ် ကျိပာ်အိၣ်ထံဃီန့ၣ် လီၤတီၢ်ခိၣ်ညါပာ်အိၣ် အတၢ်သံဝဲတဘျီဃီနၤ. အိၣ်သံတဘျီဃီန့ၣ် ပှၤဖုလဲကဲန့ၣ် တၢ်ဃုထီၣ်မ့ၢ်ပှၢ်ထီၣ်တၢ်ညါလံ. ဘၣ်ဃးလၢသးပျဲၢ်သ့ၣ်တဖၣ်န့ၣ် သ့ဒ်လၢ ဖုတၢ်သူအဃိလီၤမး. ဖုတၢ်သူ ဖုတၢ်သူဒီး စးထီၣ်မ့ၢ်လၢအဝဲဒၣ်မၤသးညါဘီၣ်ခါန့ၣ် ဖုတၢ်သူန့ၣ် ထွဲဒၣ်လၢဒူပူၤတဝီပူၤန့ၣ် လၢဖုလဲကဲမဲာ်ညါန့ၣ် တၢ်မၤဖုလဲကဲန့ၣ် ထွဲဒၣ်လၢညါပှၢ်ထီၣ်တစဲးဖိ လၢညါဘီၣ်ခါန့ၣ် ဖါတၢ်သူန့ၣ် ထွဲထီၣ်ဆိ အဃိန့ၣ် ဖုလဲကဲန့ၣ် ဟးလူၤဃုဝဲဒၣ်ဖါတၢ်သူန့ၣ် ဒွးလၢဃုဝဲမ့ၢ်ထံၣ်ဝဲဒီး မ့ၢ်ဘၣ်မၤသံတကမၤသံလီၤ. ဘၣ်မနုၤဃိန့ၣ် တၢ်လၢဖုတၢ်သူဒီးန့ၣ် ဖါတၢ်သူ ဖါတၢ်သူတနီၤနီၤကကိးဝဲ တနီၤနီၤကကိးလၢသရၣ်ဖါတၢ်သူ ကွၢ်လၢတနီၤနီၤကိးဝဲဘၣ်န့ၣ် ဘၣ်မနုၤဃိလဲၣ် ဖါတၢ်သူဒီးန့ၣ် လၢညါခီၣ်ထံးခီၣ်ဘိလၢညါဘီၣ်ခါန့ၣ် အတၢ်မၤသံဝဲဒၣ်သရၣ် မၤသံအသရၣ်သမါန့ၣ် ခီဖျိလၢဖါတၢ်သူ ဒီးဖုလဲကဲန့ၣ် မၤလိန့ၣ် သရၣ်န့ၣ်တဂၤဃီလီၤ. တၢ်မၤဖါတၢ်သူန့ၣ် မၤသံဝဲသရၣ် မၤသံဝဲသရၣ်တကးန့ၣ် လၢအမိၢ်ဒီးအပၢ်မးမၤသံက့ၤဝဲဒၣ်န့ၣ် အဃိန့ၣ် အဝဲပှ့ၤတၢ်လံ ဝဲအ့ၣ်တဲဃံဒီးမ့ၢ်န့ၣ် ကိးပသူလၢနၤဧၢ လီၤတိၢ်သံဖိ နၤတဂၤဒီး ယတထံၣ်နၤဘၣ်, ယမ့ၢ်ထံၣ်နၤ ယကဖီ ယကဖီ ယဃုဒီးနပှ့ၤဘီၣ် နပှ့ၤကဖုကၠီၣ်နၤ, တဘျီန့ၣ် ဖါပျဲၢ်ဆ့ၣ်နီၤဖဲန့ၣ်, ကနၣ်ခဲန့ၣ် ဘူးဒီးဘူးလီၤလၢမုၢ်ကဝါထီၣ်က့ၤလံ, ပှၤဒူဖိတနီၣ်သူၣ်နီၣ်သးဘၣ်, တဘၣ်လိၣ်မၤပျဲၢ်ဘၣ်, တကၠီၣ်ဖိဒီးတၢ်ကနီၤထီၣ်သးယလီၤနၤ, တဘျီန့ၣ်ဆ့ၣ်နီၤမိၢ်တၢ်ဃဲ ဃဲဃဲ ဒီးဒူသဝီဖိသ့ၣ်တရၢၢ်ဒီး ပှၤတဂၤအိၣ်ဖဲဒူပူၤသဝီပူၤန့ၣ် အဝဲတသ့ၣ်ညါဘၣ်ဒီးတၢ်ဂ့ၢ်တၢ်ကျိၤဒ်မ့ၢ်မ့ၢ်နီၢ်နၤယၤ, ခိးကွၢ်ကဒုသဝီသးပှၢ်မ့ၢ်ဟဲခဲမုၢ်ဆ့ၣ်မး မုၢ်မ့ၢ်ဝါထီၣ်မး, ယကသံကွၢ်က့ၤလီၤတံၢ်လီၤဆဲးတထံၣ်နၤ မ့ၢ်ပှၤသ့ၣ်ရၢၢ်မ့ၢ်စ့ကူစ့ကါတအိၣ်လဲၣ်လဲၣ်. တဘျီန့ၣ်အဝဲအိၣ်အိၣ်အိၣ်ပၢၢ်တုၤလၢမုၢ်ဝါထီၣ်တၢၤဘျီန့ၣ်န့ၣ်, သဝီသးပှၢ်ဒီးပှၤဒူပဝီဖိဒီးဟဲဒီဒူၣ်ဒီထၢနၤ, ဟဲဘူးထီၣ်ဘူးထီၣ်ဘူးထီၣ်တုၤလၢပှၢ်ကတီၢ်ထံးဖဲန့ၣ်တကပၤန့ၣ်, ကွၢ်ဖဲတၢ်မဲာ်ညါန့ၣ် ပှၤဆ့ၣ်နီၤဖဲန့ၣ်တဂၤ, ပှၤဆ့ၣ်နီၤတဂၤန့ၣ် ဘၣ်ဝဲဖုလဲကဲနၤ, တၢ်မၤလၢပှၤဝံလီၤဖဲန့ၣ်တဂၤန့ၣ်, ပှၤကွၢ်ဒ်လိၤကံၢ်ဃ့မနၤကံၢ်ဃ့ဆဲးယီၢ်မနၤယီၢ်ဒီး ကွၢ်လၢမဲာ်သၣ်မဲာ်နါကွၢ်တလံၤတပျၢ်ဒီးကွၢ်တယာ်ဘၣ်လီၤနၤ. ပှၤတဂၤန့ၣ်တမ့ၢ်လၢပှၤယံၤပှၤယီၤဘၣ်, ဘၣ်ဝဲဖးတံၤတူာ်တဂၤန့ၣ်, တဘျီသဝီသးပှၢ်ဟဲတုၤလီၤဖျီတၢ်တဲအီၤတၢ်ဖု, ဝဲနမၤမနုၤဒုကန့ၣ်လဲၣ်, ဒီးလၢညါဒီးနတဲမ့ၢ်ခီၣ်ထံးခီၣ်ဘိခါဒီးနတဟံးအရ့ဘၣ်ဒီး ဖးတံၤတူာ်တဂၤအံၤ, တဘျီညါနဟဲက့ၤဒီးနမၤသံညီအီၤ, နမၤညီယတဘၣ်ဘၣ်, တဘၣ်ဘၣ်တၢ်ဖု, ဒ်နမၤသံပှၤညီလၢသးပှၢ်ဒူပူၤသဝီပူၤဒီး တၢ်ဂ့ၢ်တၢ်ကျိၤဝဲဒ်တကတၢၢ်ညီညီဘၣ်. အဃိန့ၣ် ဒ်လဲၣ်ဒ်လဲၣ်ဂ့ၤဒ်ဘၣ်ဒီး, တဲယန့ၣ်ကတၢၢ်ဒီး, မ့ၢ်ဘၣ်ဃးလၢဖုလဲကဲန့ၣ် တၢ်တဲအီၤကဲသဝီသးပှၢ်, တၢ်ဂ့ၢ်တၢ်ကျိၤတချုးသုအါထီၣ်သုကိာ်ပူၤန့ၣ် သုကွၢ်အီၤမ့ၢ်ထံနၤဝဲ, တမ့ၢ်လၢသုဘံၣ်လီၤမ့ၢ်ဒီးသုဟးတ့ကြီယန့ၣ်တဂ့ၤ, ကွၢ်အီၤမ့ၢ်ထံ, ပှၤကညီလၢယမၤသံတဂၤန့ၣ် ကဲဒၣ်ပှၤကညီဧါ, ပှၤဝံပှၤနၢ် ကွၢ်မ့ၢ်လီၤတံၢ်, ကွၢ်လၢစုမဲာ်ခီၣ်မဲာ်, ကွၢ်လၢစုညါသးခီၣ်ညါသး ခီၣ်သၣ်ဃံမဲာ်ချံကိာ်ပူၤဧါ, ကွၢ်မ့ၢ်လီၤတံၢ်မးတဲ, သုဟးတ့ကြီယန့ၣ်တနီၤ ကွၢ်မ့ၢ်ထံ အဝဲဂဲၤဆၢထၢၣ်ညါရီၤ, ပှၤဂဲၤဆၢထၢၣ်ရီၤလီၤဒီး သဝီသးပှၢ်ယုၢ်နၤတူၢ်ပထံကြီနၤ, အဝဲကၠီဝဲဒၣ်ဖုလဲကဲယနၤ, ဖုလဲကဲတၢ်တဲအီၤကဲသဝီသးပှၢ်, ကွၢ်ကျဲရၤအံၤပှၤရၤအကၠိၣ်မ့ၢ်ဝံၤန့ၣ်, ဟဲလၢသးအိၣ်တဘျီဖိ, သးတၢ်တဲအိၣ်ဒီးနၤ, တဲကတၢၢ်န့ၣ်, ဖုလဲကဲန့ၣ်က့ၤဃီၤဒၣ်ဖဲအပျဲၢ်တဂၤန့ၣ်ဟံၣ်န့ၣ်, က့ၤအီၤလၢပှၤသဝီသးပှၢ်ဒီးပှၤဒူပဝီဖိန့ၣ် ကွၢ်တၢ်ဃဲ ဃဲဃဲဃဲ တဘျီန့ၣ်ဖုလဲကဲန့ၣ် ဟဲက့ၤဃီၤတၢ်လံ, ဟဲက့ၤဃီၤပှၤပျီတၢ်တဲအီၤတၢ်ဖု, ဖဲလဲၣ်ဖဲလဲၣ်လီၤတဂ့ၤ, နသုအိၣ်ဒၣ်ဖဲဒူပူၤသဝီပူၤ တၢ်နံၣ်ပှဲၤလါပှဲၤ သုအိၣ်ဃုာ်ဒီးပှၤအၢပှၤသီ, သုတသ့ၣ်ညါသုတယာ်တဘၣ်ဒ်မ့ၢ်ဝဲလဲၣ်. ဒီးတၢ်ဖုဒီးတၢ်ပရၤတပံတကၠီၣ်ဘၣ်ဒီး ဆိကမိၣ်သးဒီး, ဆိကမိၣ်သ့ဆိကမိၣ်သးတဂ့ၤ, ဒ်သိးယတဲနၤမုၢ်ဂုၢ်အသိးန့ၣ်, သုအိၣ်ဒၣ်ဒူသဝီတဖျၢၣ်ဃီ တၢ်ကဲထီၣ်သးဒီးပှၤကညီခီၣ်ခါတၢ်ဟူးတၢ်ဂဲၤမး သုတသ့ၣ်ညါဘၣ်. နၤန့ၣ်တၢ်တဲအိၣ်ဒီးယၤ, တဲကတၢၢ်န့ၣ် ဖုလဲကဲန့ၣ်က့ၤဃီၤဒီးနၤ, ပှၤသဝီသးပှၢ်ဒီးပှၤဒူပူၤဒီးန့ၣ် ကွၢ်ကလံၤကျါအၢနီၤ, ပှၤနၤစုမဲာ်ခီၣ်မဲာ်န့ၣ်, ပှၤဘီသိၣ်စုမဲာ်ခီၣ်မဲာ်ဒီး ကွၢ်တၢ်လၢအဖံးဘ့ၣ်လၢ်န့ၣ် အကံၢ်ဃ့တကွ့ တကွ့တကွ့တဘိတဘိနၤ, ဘီသိၣ်ဝဲဒီဒီတဒုန့ၣ်, ဝံၤန့ၣ် သဝီသးပှၢ်ဒီးကွၢ်လီၤမဲာ်သၣ်ချံကျီၢ်ယနၤ, ဒီးပှၤဒူပူၤဖိတၢ်တဲအီၤဖျီတၢ်တဲအီၤသဝီသးပှၢ် ဒီးဘီသိၣ်ဝံနါတဒုလၢမၤသံဒၣ်မိၤဆိဒီးပှၤဒူဖိသဝီဖိသ့ၣ်တရၢၢ်န့ၣ်ဒီး, ဆိကမိၣ်သးလၢဘီသိၣ်ဝံနါလၢတၢ်ဂုၤတၢ်ဂၤဘၣ်ဝဲဒၣ်ဖးတံၤတူာ်တၢ်လီၤမၢ်, ဒီးတၢ်အံၤအိၣ်ဒၣ်ဖဲဒူပူၤသဝီပူၤဒီး, ဟးဖဲဒူပူၤသဝီပူၤလံန့ၣ် မၤသးပံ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 ကၠီၣ်ကၠီၣ်တကၠီၣ်ကၠီၣ်, ဒီးဖျီနၤအံၤ တၢ်ဂ့ၢ်တၢ်ကျိၤဝဲဟါ ပှၤသဝီသးပှၢ်တၢ်တံၤတဘၣ်ယံၤဘၣ်တဝဲဒၣ်, တၢ်ဂ့ၢ်ကီအိၣ်ထီၣ်လံတဝဲဒၣ်, ဘၣ်မနုၤဃါဃါသးကဲဒၣ်သဝီသးပှၢ်ဒီး တၢ်ဂ့ၢ်ကီမ့ၢ်ကဲသးတမံၤမံၤဒ်လီၤတီလိာ်သးခိၣ်လီၤ. ကဲကဲကဲ, ဒိၣ်ဖု, နၤဒီးနပှၤဖဲန့ၣ်လွံၢ်ဂၤယဲၢ်ဂၤနၤဝဲ, ပှၤကၠိၣ်တကၠိၣ်န့ၣ်ကွၢ်ကျဲက့ၤနီၤ, သးဒၣ်သးဘၣ်လဲၤလၢဖုလဲကဲအိၣ်ဒီးအတၢ်ကတဲတၢ်လၢသး တဲကတၢၢ်န့ၣ် သဝီသးပှၢ်န့ၣ်ဟဲဃီနၤ, မ့ၢ်ပှၤဒူဖိသဝီဖိတၢ်ကွၢ်ကျဲက့ၤဘၣ်ဃးလၢ တၢ်တဂၤန့ၣ်အကၠိၣ်န့ၣ်, ပှၤပဝဲဒၣ်မ့ၢ်ဘၣ်ဃးသဝီသးပှၢ်န့ၣ် ဟဲဘူးဒီးဘူးဒီးကွၢ်ကၠိလၢ ကၠီဝ့ဟံၣ်ခီၣ်ထံးဃီထံးခိၣ်ခီၣ်ထံးန့ၣ်, ဖုလဲကဲန့ၣ် ဆ့ၣ်နီၤဆီၣ်လီၤခါမဲာ်သၣ်ညါမုာ်ယုၢ်နၤ ဒ်သိးတၢ်ဆိကမိၣ်ဆိကမးအိၣ်ကၠီယဲၢ်, သဝီသးပှၢ်န့ၣ်ဟဲဘူးဒီး ဘူးဒီးဘူးကတုၤလီၤဒီး သဝီသးပှၢ်န့ၣ်တအါထီၣ်ကိာ်ပူၤဒီး, ဖုလဲကဲန့ၣ်မၤနီၢ်ခိၣ်န့ၣ်ဖဲ သဝီသးပှၢ်, တၢ်ဂ့ၢ်တၢ်ကျိၤန့ၣ်ဒ်လဲၣ်, နကဲတဲပျး နကဲစ့ပျးဝဲယၤတထံၣ်, နသုအိၣ်ဒၣ်ဖဲဒူပူၤသဝီပူၤ တၢ်ကဲထီၣ်သးတမီၢ်အံၤမး သုတသ့ၣ်ညါဘၣ်ဒီး ဘၣ်ဒီးတမ့ၢ်လၢအလီၢ်လၢၤဘၣ်. အဃိန့ၣ် တၢ်ဂ့ၢ်တၢ်ကျိၤဒ်လဲၣ်လဲၣ် နဘၣ်တဲပျးယၤ, ဘၣ်မနုၤဃိလဲၣ်န့ၣ် တချုးလၢယမၤသံဒံးဝဲဒၣ်ဖးတံၤတူာ်တဂၤဒံးဘၣ်န့ၣ် ယဟ့ၣ်အီၤတၢ်ခွဲးတၢ်ယာ် ယမၢတဲပျးယၤ, မတၤတဂၤလၢသဲၣ်လိနဲၣ်လိအတၢ်အူတၢ်ပီလဲၣ်န့ၣ် နကဲတဲပျးတထံၣ်. ဘၣ်မနုၤဃိလဲၣ် အဝဲတဲဝဲဒၣ်လၢဘၣ်ဃးဒီးလၢ ဖုတၤသူတဂၤန့ၣ်လီၤ. အဃိဒီးဖုတၤသူဒီးပှၤလီၤတိာ်သံဖိတဂၤန့ၣ်ဒီး ဟဲက့ၤယီၢ်လီၤဖဲဒူပူၤသဝီပူၤဟီၣ်ကဝီၤပူၤအံၤ, နသုလဲၤတူၢ်လိာ်လၢကျဲဒ်လဲၣ် ဟါ, တဲပျးတထံၣ်. အဝဲပတုာ်လီၤဒီး ဘၣ်ဘၣ်တဘၣ်ဘၣ်, တၢ်ဂ့ၢ်တၢ်ကျိၤလၢကဲထီၣ်သးသ့ၣ်တဖၣ်အံၤ နသုထံၣ်ထွဲပီးထွဲအသး သဝီသးပှၢ်, သဝီသးပှၢ်ကွၢ်ထီၣ်မဲာ်သၣ်တဘူၣ်လီၤဒီး ပှၤစိလီၤခီ အဝဲဒၣ် တၢ်ဖုတၢ်ဖးရ့ၣ် တဲ, တၢ်လၢကြၢးတဲန့ၣ်တဲ, တၢ်လၢတကြၢးတဲဘၣ်န့ၣ် တလိၣ်တဲဘၣ် တၢ်တဲအီၤ. ပှၤသဝီသးပှၢ်ဒီးဝဲပျံၤယဲနၤဧၢ, ဘၣ်မနုၤဃိလဲၣ် အဝဲကွၢ်ဝဲဘၣ်ဃးလၢဖုလၢကဲမဲာ်သၣ်ချံပူၤန့ၣ် တဘျီညါဖုလၢကဲန့ၣ် တၢ်ကွၢ်အိၣ်ဟ့ယိလီၤနၤဧၢ, ဒီးတၢ်သးပှံၢ်ထီၣ်တၢ်နၤ, ပှၢ်မ့မ့ၢ်ဘၣ်ဃးလၢတဝီသးပှၢ်အဂီၢ်န့ၣ် အဒိ မ့ၢ်ဘၣ်ဃးလၢဖုလၢကဲန့ၣ် အလီၤပျံၤဒိၣ်န့ၢ်ဘီသိၣ်အဒုတဆံဒံး, အဒိနမ့ၢ်လဲၤလၢခ့ပူၤလၢပှၢ်ပူၤ နမ့ၢ်နအိၣ်ဒီးနဒီတဘ့ၣ်လီၤ, နဘၣ်တဂၢၢ်လၢဘီသိၣ်အဒုတဆံ, နတၢ်ခွဲးတၢ်ယာ်အိၣ်ဒံးဘၣ်သ့ၣ်သ့ၣ်လၢ အဝဲဒၣ်နကပူၤဧါတပူၤဧါန့ၣ် အဘၣ်ဒၣ်အမျးကယၤဒ် တၢခံဒ်ကအိၣ်ဒံးမးဒ်ဧါ, တမ့ၢ်ဘၣ်ဃးလၢဖုလၢကဲဒီး မ့ၢ်ပှံၢ်ထီၣ်ဒီး နတဘၣ်လိၣ်တြီဘၣ်ဝဲန့ၣ် တဘၣ်လိၣ်ဆဲးခွဲးတဂ့ၤ, ဘၣ်တဲလိၤလိၤဘျီဘျီနၤ တၢ်ဂ့ၢ်တၢ်ကျိၤန့ၣ်ဒ်မး ဖုတဲဝဲဒၣ်, လၢပူၤကွံာ်ဝဲဒၣ် 3 နံၣ်အခါန့ၣ် တချုးနဟဲက့ၤဘၣ်ပူၤကွံာ် 3 နံၣ်အခါန့ၣ်, ဘၣ်ဃးလၢဖုတၤသူဝဲဒၣ်, ဖုလၢကဲန့ၣ်ကွၢ်ဟ့ၣ်ထီၣ်မဲာ်သၣ်ဃဲ, အဝဲဒၣ် တၢ်တဂၤန့ၣ်မး တၢ်တဲအီၤတၢ်ဖု, တအဲၣ်ဒိးယၢၤထီၣ်ဝဲမံၤဘၣ်, လၢယၢၤတၢ်န့ၣ် ဖုလၢကဲန့ၣ် ကနၣ်ဆါနၢ်ကုလီၤနၤဧၢ အကၠီတၢ်န့ၣ်အမံၤန့ၣ်, တဲဒၣ်မ့ၢ်ဘၣ်ဃးလၢတၢ်တဂၤန့ၣ် တၢ်တဲဝဲဘၣ်တနံၤန့ၣ် အတၢ်ဟဲက့ၤလၢသးဒူသးတဝီ ဟဲက့ၤယီၢ်လီၤဖဲဒူပူၤတဝီပူၤဂ့ၤ, အတၢ်ဃ့သးတၢ်မၤစၢၤတဲလၢသးကဟဲမံတ့ၢ် ကအိၣ်ဘှံးအိၣ်သါဝဲနီတနွံ, တနွံမ့ၢ်ပှဲၤထီၣ်န့ၣ် သးကလဲၤလၢဒူတဝီကၢ်ဃၢၤလီၤ. တၢ်မၤထဲပမၤတဘၣ် ဘၣ်ဆၣ်သနာ်က့ဒီး အဝဲလဲၤထီၣ်လၢဖုသးခါအိၣ် မ့မ့ၢ်လၢသးဒ်သးနါပၢၢ်လီၤ. နၤဂ့ၤပှၤဂ့ၤဒ် ပသူၣ်တမုာ်သးတမုာ်ဘၣ်ဃးလၢ ဖါတၢ် ဖုလၢကဲကွၢ်ဒၣ် တၢ်တဂၤန့ၣ်မး တဲဝဲဒၣ် ပသူၣ်တမုာ်သးတမုာ်ဘၣ်. အဃိန့ၣ် သးတၢ်ဃုထၢတအိၣ်ဘၣ်. တၢ်မၤအဝဲလဲၤထီၣ်လၢဖုသီခါအိၣ်ဒီး ဖုသီခါန့ၣ် အတၢ်တူၢ်လိာ်အီၤမူးမူးနီၢ်နီၢ်. ဖုသီခါတၢ်တဲအီၤလၢ နမ့ၢ်ဘၣ်သးအိၣ်ဖဲနအိၣ်သ့တကးဖုပှၢ်, နကအိၣ်ယံာ်ထဲလဲၣ်မီၢ်ထဲလဲၣ် ကွၢ်ဖဲနဘၣ်သးအိၣ်လီၤ. အဃိန့ၣ် ဖုသီခါဟ့ၣ်အီၤခွဲးလီၤသး နာ်က့သးမၤကီမၤခဲမၤတဘၣ်အံၤဘၣ် တၢ်တဲအီၤတၢ်ဖုဧၢ ဖုလၢကဲန့ၣ်ဂ့ၤဂုာ်မးခွဲးနၤကဲ, အတၢ်ဟဲအိၣ်ဖဲသုဒူပူၤတဝီပူၤလၢဖၠၣ်မနၤဖၠၣ်န့ၣ်, အဆီတလဲလၢၤမတၤဒ်လဲၣ်. မၤဘျုးမၤဖှိၣ်မတၤသုမတၤဒုအိၣ်လဲၣ်. သုတဲန့ၣ်ဘၣ်တထံၣ် တဝီသးပှၢ်တဲအီၤ လၢညါပူၤကွံာ်ဒီး တချုးနထွဲးဒၣ်တၢ် ပှၤမၢနမၤလိတၢ်အူတၢ်ပီနတမၤဘၣ်မး. ခါခါဒီး အဝဲလဲၤအိၣ်ဒီးဖုသီခါဒီး ဖုသီခါန့ၣ် ဃ့အတၢ်မၤစၢၤလၢ မၢဟ့ၣ်ဝဲဒၣ်ပှၤဒူဖိတဝီဖိတၢ်ကူၣ်ဘၣ်ကူၣ်သ့တၢ်အူတၢ်ပီ, အဃိန့ၣ် မၤလိဝဲဒၣ်ပှၤဒူဖိတဝီဖိဒီးတၢ်အူတၢ်ပီန့ၣ်လီၤ. အဃိန့ၣ် တၢ်ဂ့ၢ်တၢ်ကျိၤန့ၣ် လဲၤသးတတီၤဘၣ်တတီၤယလီၤ. တၢ်တဲအီၤတၢ်ဖု, သးနာ်က့သ့ၣ်ဒီး တမ့ၢ်လၢသးတသ့ၣ်ညါဘၣ်ဒီး တမ့ၢ်ဘၣ်သးသ့ၣ်ညါတၢ်မၤလၢ ပှၤတဂၤကဲဘီသိၣ်ဝံၤနာ်ခါန့ၣ် သးတယာ်တဘၣ်အံၤဘၣ်. ဝံသးစူၤ, ပျၢ်ဘၣ်န့ၢ်သးတၢ်ကမၣ်တခ့, မ့ၢ်လၢခံလၢလာ်ဒီး သးတမၤညီလၢၤယဘၣ်တၢ်တဲအီၤ ဖုလၢကဲန့ၣ် ကွၢ်ဝဲတဝီသးပှၢ်မဲာ်သၣ်န့ၣ် အိၣ်မးဟ့ယိ, တဝီသးပှၢ်ကွၢ်ဝဲဒၣ် ဖုလၢကဲမဲာ်သၣ်တဘူၣ်ဒီး အဝဲစိလီၤဝဲခိၣ်န့ၣ်, ဖုလၢကဲတၢ်တဲအီၤတဘၣ်နီတမံၤဘၣ် ကဲ, တမံၤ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 န့ၣ်, ဃုထၢထီၣ်ညါပှၤကညီလၢနီၢ်တပျိၤသ့ၣ်မ့ၢ်ဂ့ၤ, ပှၤဖုပှၢ်သ့ၣ်မ့ၢ်ဂ့ၤ, လၢအဒူအကိၤ, ကျၢတၢ်အူတၢ်ပီတစဲးဖိတမှဲးဖိသ့ၣ်မ့ၢ်ဂ့ၤ, တကျၢတၢ်အူတၢ်ပီလၢဖီၣ်ကျိဖီၣ်ဝါခးကျိခးဝါသ့သ့ၣ်ရၢန့ၣ်, နီၢ်အဂၤ 10 ဧါ, 10 ဘျဲၣ်ဘျဲၣ်ဧါ. အဃိန့ၣ်, မၢဒၣ်ပှၤသ့ၣ်တရၢန့ၣ်, အိၣ်ခိးတၢ်ဒူပူၤတဝီပူၤန့ၣ်, မုၢ်နၤဒီးဟးလူၤစၢ်ကွၢ်တၢ်, မုၢ်ဆါခီဒီးဟးလူၤစၢ်ကွၢ်တၢ်, ပှၤကညီလၢတၢ်ကိးပူၤန့ၣ် တဘၣ်လိၣ်ပျဲထွဲလၢတၢ်ချၢတဂ့ၤ, ပှၤလၢတၢ်ချၢနာ်က့သ့ၣ်ဂ့ၤ တဘၣ်လိၣ်ပျဲဝဲနုာ်ဖဲတၢ်ကိးပူၤတဂ့ၤ, နၢ်ဟူဧါ. တဝီသးပှၢ်န့ၣ် ဝးသးခိၣ်သၣ်ဃံကြဲးကြဲးဒီး တၢ်ဂ့ၢ်တၢ်ကျိၤယလၢတၢ်တဲအီၤတၢ်ဖု, ဘၣ်နၢ်ပၢၢ်လဲၣ်. တၢ်ဂ့ၢ်တၢ်ကျိၤဒ်လဲၣ်ဒ်လဲၣ်န့ၣ် ကတဲပၠးနသု, ခါခါအံၤန့ၣ် နၣ်ရံၣ်ဆၢကတီၢ်တုၤလံ, မ့ၢ်ဘၣ်ဃးလၢဖုတၤသူပှၤလီၤတိာ်သံဖိတဂၤန့ၣ် တဲဝဲဒၣ်, ခါခါဒီးအဝဲကဟဲက့ၤလၢနသုအိၣ်လီၤ, ကဟဲက့ၤဟံးက့ၤဝဲတၢ်ဘူးတၢ်လဲလၢညါမၤလိမၤဒိးနသု ဘၣ်ဃးတၢ်အူတၢ်ပီသ့ၣ်န့ၣ် အဘူးအလဲ, ကဟဲက့ၤဂဲၤဒၣ်နသုပှၤဒူဖိတဝီဖိ, ဘၣ်မနုၤဃိ တချုးယဟဲက့ၤဖဲနဒူနတဝီဘၣ်န့ၣ် သးက့ၤတဂၢၢ်ဘၣ်ဒီး ပှၤဒူဖိတဝီဖိဖဲန့ၣ် တစှၤဖျၢၣ်ဘၣ်. လၢညါခီၣ်ထံးခီၣ်ဘိန့ၣ် ပှၤဒူပှၤတဝီသ့ၣ်တဖၣ်န့ၣ် ပှၤဖံးအီၣ်တၢ်မၤအီၣ်တၢ်တၢ်သူၣ်တၢ်ဖျးန့ၣ် မဲာ်ဃံဃံလၤလၤလၤအိၣ်ညါလါကံလါဟ့. အဃိန့ၣ် ပၢၢ်တုၤသးဟဲက့ၤန့ၣ် တၢ်လီၢ်န့ၣ်ဃ့ထီထီၣ်, ပှၤဒူပှၤတဝီန့ၣ် လီၢ်လံၤဖီဃး, ယထံၣ်လၢပှၤဃံပှၤကွဲပိၣ်လီၤလံန့ၣ်တပိၣ် လ့တပိၣ်. အဃိန့ၣ် တၢ်သ့ၣ်တဖၣ်န့ၣ်ဒီး တၢ်ဆိကမိၣ်မ့ၢ်တကမၣ်ဘၣ်ဒီး ကဘၣ်မ့ၢ်ဒၣ်ဖုတၤသူန့ၣ် အတၢ်ဟူးတၢ်ဂဲၤလီၤ. ဘၣ်မနုၤဃိလဲၣ် တၢ်တတီၤညါအံၤ တမ့ၢ်လၢတၢ်ဆါအၢလီၤညီတမံၤ, အဃိန့ၣ် ဘၣ်ဝဲဖုတၤသူန့ၣ် အတၢ်ဟူးတၢ်ဂဲၤလီၤ. နၢ်ဟူဧါ, ဒီးယမၢလီၤပာ်နၤအသိးန့ၣ် လိၣ်စးက့ၣ်စးကိၣ်လီၤ တၢ်တဲအီၤတဝီသးပှၢ်, ယၤအံၤယတဲဒၣ်မုၢ်တဝီဒီးခံဝီလီၤနီၤ, နသ့ၣ်ညါယဂ့ၢ်ယကျိၤလီၤ. ခါခါန့ၣ် ယကလဲၤထီၣ်လၢနတဘျးဖိတဝဲ, တဲကတၢၢ်ဒီးဝဲကလၢာ်ဒီး, ဒီးနကလၢာ်ဖျၢၣ်တၢ်တဲအီၤတၢ်ဖု ယကလဲၤထီၣ်လၢသီခါအိၣ်တဘျးဖိ, ယကဘၣ်လဲၤတဲသကိးတၢ်ဒီးတၢ်ဂ့ၢ်တၢ်ကျိၤဒ်လဲၣ်ဒ်လဲၣ်. ဒီးအိၣ်ခိးဒီးတဲဝဲတၢ်ဖု, နလဲၤတဲဘၣ်ဃးလၢဖၠၣ်န့ၣ်အကဲဝဲ, ဖုလၢကဲတကနၣ်တၢ်ဒီး ဖုလၢကဲလဲၤဝဲန့ၣ်နၤ, အီၣ်တဝီသးပှၢ်အဂ့ၤဂ့ၤအဃိန့ၣ်, တၢ်တတီၤညါဒ်ကမၣ်ညါဖးဒိၣ်ညါ, ပှၤဒူဖိတဝီဖိသံဒ်လၢသးဃိလီၤတၢ်အံၤ, တၢ်မ့ၢ်လဲၤတၢ်လၢဖုသီခါဖၠၣ်ဒ်တၢ်ကမၤနီၤကလဲၣ်, သီခါဖၠၣ်တဖျၢၣ်န့ၣ် ကခါဒ်လီၢ်လံၤဖီဃးထီၣ် အကနဲၣ်တၢ်ဝံတၢ်နါလဲၤလဲၤဒီး, အဃိန့ၣ် ပှၤဒူပတဝီဖိတလဲၤမၤဘူၣ်မၤဘါတၢ်ဖဲန့ၣ်လၢၤဘၣ်. တဘျီန့ၣ် ဖုလဲၤကဲန့ၣ် တၢ်တဲထီၣ်ဒၣ်ဖဲတဝီပူၤဒီး ကဘၣ်လဲၤလၢဖုသီခါဖၠၣ်န့ၣ်ဒီး ကဘၣ်ဝဲဒၣ်ပနံး 30 ဘျဲၣ်ဘျဲၣ်ညါက့, အတၢ်အိၣ်ဒၣ်ဖးယံၤဖိညါက့နၤ. တဘျီန့ၣ် ဖုလဲၤကဲန့ၣ် အဝဲလဲၤတလဲၤ, လဲၤတလဲၤန့ၣ် လၢကျဲန့ၣ် အ့ၣ်တဃံၤဘၣ်မ့ၢ်ရူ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 နၤ, အဝဲလဲၤ, လဲၤတဖၠၣ်ဖိန့ၣ် လဲၤတုၤဖဲဖၠၣ်ကရၢဝါအဝဲချၢန့ၣ်, လဲၤတုၤန့ၣ် ကွၢ်ကၠိဃီဖၠၣ်တဖျၢၣ်န့ၣ် တၢ်တသီၣ်တၢ်တသဲနၤ, ကွၢ်ဒီးသ့ၣ်လၣ်အူဝၣ်လၣ်အူ ဒ်သိးလၢသရိာ်တဖျၢၣ်ဘၣ်တဖျၢၣ် ဒ်သိးပှၤပာ်လီၢ်လံၤဖီဃးကွဲက့န့ၣ် တဘျီန့ၣ် ဖုလဲၤကဲန့ၣ် လဲၤယီၢ်လီၤဖဲဖၠၣ်တဖျၢၣ်န့ၣ် ဟီၣ်ကဝီၤပူၤန့ၣ်, အဝဲလဲၤလီၤဖြီၣ်ဖြီၣ်ဖြီၣ်ယီၢ်လီၤတုၤဖဲဖၠၣ်တဖျၢၣ်န့ၣ် ဟီၣ်ကဝီၤပူၤန့ၣ် ပလၢၢ်ဘၣ်တၢ်အၢတၢ်သီကၠိနၤ, ဒ်သိးလၢတၢ်ဝံတၢ်ကလၤန့ၣ်, တဘျီန့ၣ် အမဲာ်သၣ်ချံန့ၣ် ကွၢ်လၢဖၠၣ်ခၢၣ်သးန့ၣ် အိၣ်သရိာ်ဖးဒိၣ်ဖဲန့ၣ်တဖျၢၣ်, ဖဲသရိာ်ဖးဒိၣ်တဖျၢၣ်ပူၤန့ၣ်, သီခါဆ့ၣ်နီၤဖဲန့ၣ်တပၤနၤ, အတၢ်ကွၢ်တၢ်တၢ်နံၤမူလံ, မူလံမူလံနၤ. ပှၤတဘျီန့ၣ် ဖုလဲၤကဲန့ၣ်လဲၤလီၤ, လဲၤလီၤလဲၤလီၤတုၤလီၤယီၢ်လီၤဖဲတဘိတယံၤဖဲဖၠၣ်ကရၢကျိၤန့ၣ်, ပှၤဒ်သိးတၢ်ဝံတၢ်ကလၤန့ၣ်, ဝ့ၢ်အ့ထီၣ်မ့ၢ် အန့ၣ်မးန့ၣ် မုၢ်ဆါခီဒုးလီၤနၤ, ဝ့ၢ်အတၢ်ဟဲအ့ထီၣ်မ့ၢ်မနၤအ့ထီၣ်မ့ၢ် မၤပျံၤမၤဖုးဝဲဒၣ်ဘၣ်ဃးလၢဖုလဲၤကဲန့ၣ်, ဖုလဲၤကဲတၢ်တဲအီၤကဲ, ပှၤတကျီသံဖိတၢ်ဘၣ်အၢသ့ၣ်, ယမ့ၢ်ယံၤနီၤ, တဘၣ်လိၣ်ဟဲမၤတ့ၢ်တၢ်ယၤတဂ့ၤ, တၢ်တနံၤညါန့ၣ် ယသူၣ်တဂ့ၤယသးတကွၢ်ဘၣ်တဲဝဲ. ဝဲဒီးတၢ်ဝံတၢ်နါသ့ၣ်န့ၣ် လီၤဂာ်လၢတပျံၤဝဲဒၣ်ဖုလဲၤကဲဒိၣ်ဒိၣ်ယံၤဘၣ်, ဘၣ်ဒီးမ့ၢ်ပှၤတဲထီၣ်ပှၤကညီကျိာ်မ့ၢ်တနၢ်ပၢၢ်ဝဲဘၣ်ဃီ, ဝဲကဟဲဃီၤနၤဟဲဃီၤနၤ, အ့ထီၣ်မ့ၢ်အ့ထီၣ်ခီမဲာ်သၣ်ဒ်လီၤပျံၤလီၤဖုး, မ့မ့ၢ်ဒီးပှၤမုၢ်ဆ့ၣ်မုၢ်ဂီၤဒီး ပှၤတၢၢ်ဖးယံာ်လံ, တၢ်မၤဘၣ်လၢဖုလဲၤကဲဒီး အဝဲသ့ၣ်န့ၣ် တၢ်ဟဲဝံအါယံၤလီၤ. ဟဲဃီၤဘိးထီၣ်ဘိးထီၣ်န့ၣ် ဖုလဲၤကဲန့ၣ် ရိတၢ်အူတၢ်ပီနံၤနူနံၤနူန့ၣ်, ဝံၤယီၤလီၤဖဲဃီလၢန့ၣ် ဆဲးထူလီၤဃီန့ၣ် မိၢ်လၢ်လဲၤမၤညါဂီၤ, တၢ်အူတၢ်ပီကၠိန့ၣ်, လၢလဲၤဒ်န့ၣ် ဘၣ်ဝဲတၢ်ဝံတၢ်ကလၤန့ၣ် လီၤဘှ့ၣ်သံလၢကၠီ, တဘျီန့ၣ်ပှၤ ဖုလဲၤကဲန့ၣ် ထွဲထီၣ်ဒီးခီန့ၣ် ဖံဘၣ်ခိၣ်လိၤလၢကျိလၢထၢဖိမီၤဖိစဘၢၣ်စဲးလီၤ. လဲၤဝဲဘိးတုၤဘိးထီၣ် ဘိးထီၣ်ဘိးထီၣ်လဲၤထီၣ်ဝဲဖၠၣ်ပူၤန့ၣ်, လဲၤထီၣ်ဖဲဖၠၣ်ပူၤလီၤထံၣ်ဝဲဖဲသၣ်လၣ်ပူၤန့ၣ် သီခါပၤန့ၣ် တၢ်ဆ့ၣ်နီၤဝဲမၢတဟၢ, တဘျီန့ၣ် တၢ်ကွၢ်တၢ်ဖုလဲၤကဲမ့ၢ်သးန့ၣ်, ဖဲလဲၣ်တကးဖုပှၢ် ဖဲလဲၣ်ကဲ အဲၣ်ဒိးနတၢ်လီၤမၢ်ပ့ၤဒီး နတဟဲက့ၤလၢဒူ နတဟဲက့ၤလၢတဝီလၢၤဘၣ်ဖးယံာ်လံ. အံၤဒီးနဟဲက့ၤလၢတဘျီညါဒီး နမၤတကျိနမၤတဝၣ်ဒီး တၢ်နကဘၣ်ဒီးတၢ်ဒဲးတိၢ်တၢ်ဒဲးဘး အဲၣ်တကးဖုပှၢ်တဲဝဲ. ပှၤဖုလဲၤကဲပူၤ နတဘၣ်လိၣ်ကိးယၤလၢတကးဖုဝံတကးဖုပှၢ်တဲ, နတမ့ၢ်ဖုသီခါဘၣ် နဆိကမိၣ်တသ့ၣ်ညါဘၣ်န့ၣ်ဧါ. ဃီဒီးက့ၤဖဲဖုသီခါကိးပူၤအံၤ, နဟဲမၤသံမၤဂီၢ်ဖုသီခါဝံၤဒီး ပှၤဒူဖိတဝီဖိဝံၤန့ၣ် ဘၣ်လီၤနဘၣ်မၤယၤဧါ. ကဲ, ယကတဲနၤလၢအမုာ်ခုၣ်နီၤ, ထွဲထီၣ်က့ၤဖဲဖုသီခါအံၤအပူၤအံၤမ့ၢ်ဝံၤလီၤန့ၣ်, က့ၤတဲကျၢၤက့ၤနသရၣ်န့ၣ်, မၢလၢနသရၣ်တဘၣ်လိၣ်ဟဲလၢၤတဂ့ၤ, ဟဲန့ၣ်ဘှံးလီၤခလီၢ်ခီၣ်လီၤ, ယကလဲၤလူၤလၢဟီတၢ်ဟီ, တဘၣ်လိၣ်ဟဲဘှံးလီၤသးတဂ့ၤ. တၢ်ဝံတၢ်နါဖဲလီၤဒၢးဝဲဖုသီခါတပၤန့ၣ် အတၢ်ညါ လဲၤကဲ, လဲၤကဲ, နတဘၣ်လိၣ်ခုထံၣ်ဒံးယသရၣ်ဒံးတဂ့ၤ, နတိၢ်ယၤအံၤမးနမၤဘၣ်ကပ့ၢ်ဒီးန့ၣ် ဟါ, တၢ်အံၤဒီးယသရၣ်န့ၣ် ဟဲပာ်လီၤယၤတၢ်လီၢ်တၢ်ကျဲဖဲန့ၣ်တဘျုးနံၣ်လံ, မၢခိးကွၢ်လၢ်နခိၣ်, တၢ်ယခိးတၢ်အနံၣ်ပှဲၤလါပှဲၤ ယတထံၣ်လၢနဟဲက့ၤပၢၢ်ထီၣ်နီတဘျီဘျီဘၣ်. အံၤန့ၣ် ယအိၣ်ခိးတၢ်ဖၠၣ်တဖျၢၣ်န့ၣ်သ့ၣ် တၢ်ကၢၣ်တၢ်ကျိၤတကဲလံဘၣ်, ယဆိကမိၣ်သး ယကထွဲဒၣ်ယကပာ်တဲက့ၤဖုသီခါတပၤယကၠိၣ်ဒီး ယကဖျိးအံၤလီၤ. တၢ်မၤတၢ်တနံၤညါအံၤ နတၢ်ဟဲဝံအၢနၤဧၢ လၢနဟဲက့ၤတိၢ်နီၣ်ဝဲဒီးယၤ တဘျီန့ၣ် ဖုလဲၤကဲကွၢ်ဃီန့ၣ် ပှၤဂ့ၤဂ့ၤခိၣ်မးန့ၣ်, ကဲ, ဒ်လဲၣ်ဂ့ၤဒ်လဲၣ်ဂ့ၤဒီး ယကတဲနၤလီၢ်ခံကတၢၢ်တဘျီလီၤ. ယၤအံၤယသးတဂ့ၤလၢခံဝီဘၣ်. အဃိန့ၣ် ထွဲဒၣ်က့ၤဖဲဖုသီခါမိၢ်ပှၢ်ပူၤအံၤ, က့ၤတဲကျၢၤက့ၤနသရၣ်န့ၣ်, ဟါ, တတဲကျၢၤဘၣ်တဝဲ, လၢတတဲကျၢၤန့ၣ် ကျိပာ်အိၣ်ဒီးန့ၣ်နၤ ပှၤလၢကျိပာ်အိၣ်န့ၣ် ညိဖီချ့လီၤနၤ, လီၤဖဲသ့ၣ်ပၣ်ဃိန့ၣ် ဖျိပြီနၤဖဲန့ၣ်တဆူ, ဝ့ၢ်ဖးပျဲၢ်ညီဖဲတၢ်ကပၤထံန့ၣ်, တကၠိဖိန့ၣ် ပှၤ, မ့မ့ၢ်လၢဖုလဲၤကဲန့ၣ် တုၤလီၤကျိဒီးခး, တုၤလီၤကျိဒီးခးနၤ, ခးဝဲန့ၣ်တဘျုးထံၣ်ညါ, ဝဲတၢ်ဒ်န့ၣ် စီၣ်ပီၣ်ပူၤ, ပီၣ်ပူၤ ပီၣ်ပူၤနၤ, တဘျီန့ၣ် အဝဲလဲၤစ့ၢ်ကီးသုလၢ တၢ်တဲဒၣ် ဖၠၣ်ထူၣ်တထူၣ်န့ၣ်အချၢန့ၣ်, ဖၠၣ်ထူၣ်တထူၣ်န့ၣ် တဒိၣ်ဘၣ်တဆံးယံၣ်ဘၣ်နၤ, အဝဲကွၢ်တၢ်ဝဲန့ၣ် ပျီ နတခးလီၤဟါ, နဖးလီၤတိၢ်လီၤလးနၤ, နပျံၤတၢ်ဒဲးဘးဒ်မ့ၢ်ဝဲလီၤဟါ, ယဟဲလီၤဒၢးဝဲဖုသီခါန့ၣ် နဆိကမိၣ်လၢနခးမ့ၢ်ဘၣ်ကဘၣ်ဖုသီခါ နကဒဲးတိၢ်ဒဲးဘးယဲန့ၣ်, လၢဟၢဟၢန့ၣ် ကျိပာ်အိၣ်ထီၣ်ဒ်န့ၣ် ဘၣ်ယၤဖဲန့ၣ် မဲာ်သၣ်လီၤပှီၤညါတက့ၢ်, လီၤထီၣ်ခိၣ်ညါပူၤ, ဖဲန့ၣ် တၢ်တဲဒၣ်ဖၠၣ်ထူၣ်ကပၤန့ၣ် လီၤပှီၤဖဲန့ၣ်တက့ၢ်နၤ, ဝဲပှၤပျဲလီၤအီထီၣ်ခိၣ်ပူၤန့ၣ် ပှၤပျဲဂဲၤထၢၣ်ဒီးလွံၢ်ခီခီၣ်န့ၣ် ပှၤစုဝ့ၤပလံခီၣ်ဝ့ၤပလံအသ့ၣ်ညါဘၣ် ဝဲတဘျီန့ၣ် ညိဖဲတၢ်ကပၤလိၤန့ၣ် ကိးပသူကိးပတီၤမဲာ်စံၣ်ဖဲန့ၣ် ခိၣ်ခံလီၤလးသီၣ်ညါ ကျိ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 , လီၤတီၤသ့ဖိ, မ့ၢ်နသးက့ၣ်လီၤလံ, ဟါ, နတၢ်တချုးထၢၣ်သးဒံးဒီး တချုးထၢၣ်သးဒီး အကျိပာ်အိၣ်ဒီးဖဲဒ်န့ၣ် လီၤတၢ်ညါဖဲန့ၣ် ဘၣ် ဘၣ်တတီၤသးနဲၣ်ပှၤန့ၣ်, ဝ့ၢ်ဖဲန့ၣ် အသွံၣ်လီၤကၠီညါသူ သူသူဖဲသၣ်လၢပူၤန့ၣ် ပှၤနအုၣ်မးညါဟု ဟုဟုဟုနၤ, တဘျီန့ၣ်မ့ၢ်ဘၣ်ဃးလၢဖုလဲၤကဲဒ်တ့ၢ်လီၤကျီခံဘှဲဘှဲ, ဘှဲဘှဲကွၢ်တၢ်တဒုန့ၣ်, အတၢ်ညိထီၣ်လၢတဒီကၠိပူၤဧါ မ့ၢ်တပှၢ်ခိၣ်အသ့ၣ်ညါဘၣ်, ပှၤမုၢ်လီၤတဲာ်မုၢ်န့ၣ်ဘၣ်နီၤ ဒီးပှၤခးဘၣ်ကျိသးနဲၣ်ပှၤဒီးကဘၣ်တကိးနၤဒၣ်န့ၣ် ဝဲကစၢ်ဘျိၣ်ညါက့လီၤ. ကစၢ်ဘျိၣ်န့ၣ် တၢ်တဲဝဲဒၣ်ဖုလဲၤကဲန့ၣ် ဟဲဃီၤပြီပြီပညိၣ်ထီၣ်ကျိဒီးကခးဒီး, တခးဘၣ်ဒံးဒီး ဝဲတၢ်ဒ်န့ၣ် ညိထီၣ်လၢတၢ်ကပၤလီၤလံနၤ, ညိထီၣ်ကပၤလီၤန့ၣ် တဲဝဲဖုလဲၤကဲန့ၣ် ပှၤ, နရၤမၤယၤတဘၢဘၢညါဟါ, ဒၣ်ဝဲ, ယသရၣ်ဟဲမဲတုၤဒီး နသ့ၣ်ညါဘၣ်ဒီးအဆံၣ်အဆၢန့ၣ် သ့ၣ်ညါဘၣ်ဒီးအဆံၣ်အဆၢန့ၣ် အကျိပာ်အိၣ်ဒီးဖဲန့ၣ် လီၤတၢ်ဝဲတၢ်ပတီၢ်လီၤဖဲန့ၣ် ဘၣ်, တလီၤတဲာ်လၢကီၢ်လါဒ့ဘၣ်. တဘျီန့ၣ် ဖုလဲၤကဲန့ၣ် တၢ်တဲလဲၤစံၣ်ဃီညါပြီပြီပြီန့ၣ် ပှၤတၢ်တဒုန့ၣ်ဃိးတၢ်တန့ၢ်ဂဲၤတၢ်တန့ၢ်လၢၤ, ဖုလဲၤကဲန့ၣ် ဖဲန့ၣ်ထူတံၢ်ယီၢ်တံၢ်မၤဒၢၣ်မၤတဲာ်ထိတီဖဲန့ၣ် ပှၤထူးထါထူးထါန့ၣ် ဖုသီခါ အဘၣ်လၢတၢ်ဝံတၢ်နါလီၤဒၢးတဖၣ်န့ၣ် ပှၤကစၢ်မီၤတကိၢ်မီၤတနၢ်တန့ၢ်ဒီး, ဝဲတဘျီန့ၣ် ဒ်အဝဲအ့ၣ်ထီၣ်အမဲာ်န့ၣ် ဒီးအမဲာ်စ့ၢ်န့ၣ် ခါတဘှဲဒီး ဘၣ်ဒီးတၢ်န့ၣ်အစုၣ်အပျၢ်ကိးယ့ၢ်, ဘၣ်ဒီးစုၣ်အပျၢ်ဒီးကအၢန့ၣ် ထွံၣ်ပျုၢ်မနုၤပျုၢ်န့ၣ်, ကအ့ၣ်လီၤဝဲဘၣ်ဃးလၢ ပကတဲမး အဝဲကအ့ၣ်လီၤဝဲဒၣ်ဘၣ်ဃးလၢ ဖုလဲၤကဲအခီၣ်ယံၤဒီး ဖုလဲၤကဲန့ၣ် ထုးထီၣ်ဝဲဒီတဘ့ၣ်န့ၣ် ဖးပျဲၢ်သီလၢညါခီၣ်တဂ့ၤဖြး ကီၢ်သၣ်ဃံတိၤညါဖျိ ကီၢ်သၣ်ဃံတိၤဖျိန့ၣ် အမိၢ်ပှၢ်ခိၣ်ညါ ကျူကျီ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 ကျူ မ့မ့ၢ်လီၤခိၣ်သၣ်ဃံလဲၣ်န့ၣ် တၢ်တသံနၤ, ဟဲ, လီၤတိၤသံ, ထွံၣ်သရၣ်ဆါ, ပှၤဝဲဆိၣ်အဝဲထုဝဲ ဖုလဲၤကဲန့ၣ်, ဖုလဲၤကဲန့ၣ် ကွၢ်ဃီၤဃဲ, ဃဲဃဲဃဲ ဒီးနပှၤတဂၤအံၤ နခီၣ်သၣ်ဃံအိၣ်ထီၣ်တဖျၢၣ်လီၤ နပဒိၣ်ပဒ့ၣ်မၤတၢ်မုာ်တဘၢဘၢန့ၣ်ဟါ, ကွၢ်သးထံ, ကွၢ်လၢနပဒိၣ်ပဒ့ၣ်ကဲန့ၣ်, တဘျီန့ၣ်တၢ်တဒုန့ၣ် ဆိၣ်ပၠးတၢ်ထုပၠးတၢ်န့ၣ် အမဲာ်သၣ်ချံန့ၣ် ကွၢ်တၢ်ကျဲဘိလၢခါလ့န့ၣ်တဖျၢၣ်အပူၤန့ၣ်, ဖုလဲၤကဲဒီးကွၢ်ကွၢ်ဃီၤဒၣ်ဃဲဃဲဘၣ်ဒီးပှၤတဂၤဒီး ဂုာ်ကျဲးစၢးကွၢ်တၢ်လၢ ပကတဲမး တၢ်တဖျၢၣ်န့ၣ်အပူၤဒီးဘၣ်ဒီးတၢ်ကဘၣ်အိၣ်မံၤမံၤနၤ, ပှၤဝဲသ့ၣ်ညါဝဲဒၣ်ဖုလဲၤကဲတၢ်ဆိကမိၣ်အံၤ, ဟဲ, နကလဲၤဝဲလဲၣ်ဒၣ်, လဲၤနီၢ်ကဲရဂ့ၤ, နမၤသံတဘၣ်မ့ၢ်ချဲကွၢ်လံ ဖုလဲၤကဲလဲၤ ဖုလဲၤကဲတကဲ, ဖုလဲၤကဲလဲၤဃီၤပြီပြီတုၤလၢခါလွဲၢ်မဲာ်ညါန့ၣ် ဖုလဲၤကဲအုၣ်ထီၣ်ညါကွဲ ဖုလဲၤကဲန့ၣ် ကီၢ်သၣ်ဃံတဆံးမးယလဲၣ်နၤ, အိၣ်ဝဲဖဲသီခါအခါတဖျၢၣ်ပူၤန့ၣ်, နအုၣ်နသံနပှၢ်န့ၣ် ထံၣ်ဝဲတၢ်ဃံတၢ်ကွဲတၢ်ဟိဃံတၢ်ဟိကွဲအိၣ်ဒီးယဲ, တၢ်ဟိဃံတၢ်ဟိကွဲသ့ၣ်တဖၣ် ယဆိကမိၣ်ဒီး အဝဲသ့ၣ်သ့ၣ်န့ၣ် ကဃုအီၣ်ဃးအီၣ်လၢပှၢ်ပူၤပှၢ်တ့ၢ်လံန့ၣ်တကပၤလီၤ. တၢ်မ့မ့ၢ်ဘၣ်ဃးလၢပှၤကညီအဃံအကွဲကျီၢ်ပနၢ်ဃံအကွဲအိၣ်ယဲ, တၢ်မ့ၢ်လၢတၢ်ကတီၢ်ထံးန့ၣ် ဘၣ်ဒီးပှၤသံန့ၣ် အဝဲသ့ၣ်လဲၤခူၣ်ထီၣ်ဝဲ, ဘၣ်မနုၤဃိလဲၣ် ပှၤဘိၣ်ဒီးလၢချီၣ်ထူမနၤထူသရဲၣ်န့ၣ် ဟီၣ်ခိၣ်ကပ့ၤကဲတအိၣ်တနီၤန့ၣ်, လၢပှၤလဲၤခူၣ်ထီၣ်ဝဲ အဝဲဃဲၣ်လီၤဝဲအချီၣ်ဝံၤအီၣ်ဝဲန့ၣ် ဖံးအညၣ်အိၣ်ဒီးကဲဃံကွဲန့ၣ် အတၢ်အိၣ်ဒီးယဲနၤ, တမ့ၢ်ကွၢ်ဒီးဖဲအစ့ၢ်ခိၣ်ဖဲတၢ်ကိးပူၤန့ၣ် အိၣ်ဒီးတၢ်ပတီၢ်ခိၣ်န့ၣ်, ဘၣ်မနုၤဃိလဲၣ် တုၤဒၣ်လၢဘါသီခါတနီၤန့ၣ် ကဘၣ်လၢခိၣ်ကစၢ်ကျီဂီၤ, အတၢ်န့ၣ်ခိၣ်ကစၢ်ကျီတဂီၤတအိၣ်န့ၣ် အိၣ်လၢတၢ်ဂီၤဖိတဒုအိၣ်မးညါသူယုၢ်နၤ, အတၢ်မဲာ်သၣ်ချံဘူးကီး ဟူ မဲဆွဲလီၤခီဆွဲလီၤ, ပှၤတၢ်ဆ့ၣ်နီၤတကၠီၤခီၣ် အချၢဃံန့ၣ်အိၣ်ဒီးအဒံးနၤ အဝဲအတၢ်အ့ၣ်ဒီးမဲာ်ယဲန့ၣ် တၢ်ဂီၤဖိဝဲ, တၢ်ဂီၤဖိတဒုအမိၢ်ပှၢ်န့ၣ် အတၢ်လီၤဒၢးဝဲဖုသီခါယဲန့ၣ်မး, ဝါ ဖုလဲၤကဲကွၢ်လီၤတၢ်နံၤထီၣ်ယဲန့ၣ်, နအိၣ်ဒီးနဒံးမူမူနီၢ်နီၢ်န့ၣ် ဘၣ်မနုၤဃိနတယူၤဂ့ၤလၢတၢ်ချၢဘၣ်လဲၣ်, နညိကဲတၢ်အုးတၢ်သီၣ်နဖးအီၣ်ပီညါမုၢ်နၤ နဒံးအိၣ်နတယူၤဝဲ, အဝဲကွၢ်ဝဲဒၣ်ကျ့ကျါ လီၤတိၢ်လီၤဆီဒီးတဘျီဝဲဟဲက့ၤနၤ, ဟဲက့ၤဟဲက့ၤဟဲက့ၤတုၤဒီးဖဲတၢ်မဲာ်ညါဖဲန့ၣ်တကပၤန့ၣ် တၢ်တဂၤန့ၣ် ခိၣ်သၣ်ဃံပဒိးပဒ့ၣ်တၢ်နံၣ်နူ နံၣ်နူ နံၣ်နူ နံၣ်နူ, ဖုလဲၤကဲတဲဝဲဒၣ်, နအိၣ်ဒီးနခိၣ်သၣ်ဃံတဖျၢၣ်ဒီး နပဒိးပဒ့ၣ်မၤတၢ်မုာ်မၤဘၢဘၢန့ၣ်ဧါ, အပျဲခးပာ်အညါခိၣ်သၣ်ဃံန့ၣ် ဖီဂူန့ၣ် ဖျီဒီးတၢ်ဒိၣ်ကပၤန့ၣ် ဘၣ်ထဲးဒီးဖဲန့ၣ် တၢ်ထိၣ်န့ၣ်ထူ လီၤတၢ်ညါကလီၤဒ့ကျိမုၢ်ကျိမုၢ်ကျိမုၢ် ပီ ဖဲတၢ်ပျီပူၤန့ၣ်, လီၤတဲာ်တုၤဒီးဖဲတၢ်ပျီပူၤန့ၣ် ခဲန့ၣ်ဘၣ်ဒီးမုၢ်တၢ်ကပီၤန့ၣ် ကိးပသူလၢ ခါဒီးဘှဲပၢၢ်လီၤမနၤပၢၢ်လီၤန့ၣ်, ဖံဧါ ပှၤန့ၣ်အတၢ်မၤဘှဲယုၢ်နၤ တဘျီန့ၣ်အတၢ်သံ, သံဘျီန့ၣ် တၢ်တဲအသီခါဃီသၣ်ဃံတဖၣ်န့ၣ်, တၢ်တဲဒၣ်, လီၤသံလီၤညွံးဖျါက့ၤလၢပှၤကညီသံတၢ်ဖးယံာ်လံ ဃ့ထးထီၣ်လံဒီး, မ့ၢ်ဘၣ်ဃးကၠိတကျီန့ၣ် တၢ်တဲလီၤသံလီၤညွံးအတၢ်ဘီသ့ၣ်မတၤတၢ်လီၢ်လံၤဖီၣ်ဃာ်တကဲလံဧါ. တဘျီန့ၣ် မ့ၢ်ဘၣ်ဃးလၢဖုလၢကဲန့ၣ်မဲာ်ထံလီၤ, ဖုလၢကဲန့ၣ် အဝဲချ့လီၤခီဒီးဆ့ၣ်နီၤအိၣ်ဘှံးအသးန့ၣ် တၢ်ဖုသီခါဧၢ, ဖုသီခါတၢ်သးတဲပာ်နၤဝံၤလံ. ဘၣ်ဃးလၢတၢ်သ့ၣ်တရၢအံၤ တဘၣ်လိၣ်မၤဘၣ်ထွဲသးတဂ့ၤ လၢတၢ်အူတၢ်ပီလၢအသူလၢတကလုာ်န့ၣ်. အဃိန့ၣ် ပှၤဒူဖိတဝီဖိ ဖိဒံဖိသၣ်တနီၤနီၤန့ၣ် အဲၣ်ဒိးမၤလိမၤဒိးန့ၣ် လၢအကျဲဒီးအကစၢ်ကျဲန့ၣ် ဃုဝဲမၤဝဲဘၣ်လီၤ. တၢ်မနုၤဒၣ်အံၤဒီး နဟးတူၢ်လိာ်ဒီးတၢ်တဂ့ၤတဝါတၢ်အၢတၢ်သီအံၤဒီး နကြၢးပဲာ်ထံနီၤဖးဝဲဒၣ်က့ၤ တၢ်ကြၢးတကြၢးတၢ်ဘၣ်တဘၣ် တၢ်အံၤဘၣ်ဒီးနတၢ်ဟဲဝံဒီးနကစၢ်လီၤ ဖုသီခါဧၢ, ဝံသးစူၤလီၤ ဒဲတိၢ်ဒဲးဘးတဂ့ၤ. တဲကတၢၢ်လီၤန့ၣ် တၢ်တဲဝဲဒၣ် ပှၤဝဲထွဲထီၣ်ခီဒီး ဟဲက့ၤလီၤဖဲဒူပူၤတဝီပူၤန့ၣ်လီၤ. ကဲ, ဒီပုၢ်ဒီဝဲၢ်သ့ၣ်ဧၢ, ဘၣ်ဃးကဒီးလၢ ဖုလဲကဲ, ဖုလဲကဲနၤနီၤ, ဘၣ်ဃးလၢခ့ကိာ်တကူာ်ဒုး ပကမၤပတုာ်ဖဲတစဲးဖိဒီး, အဃိန့ၣ် တချုးလၢပတုာ်ဒံး တၢ်လၢပျၢၤတဖျၢၣ် တၢ်တဲတဖျၢၣ်တဘၣ်ဒီး ပအဲၣ်ဒိးစ့ပၠးတစဲးဖိ ဃ့ဝံသးစူၤတစဲးဖိ, ဘၣ်မနုၤဃိလဲၣ် ပတဲတၢ်တဲတနီၤနီၤဒုး တဘၣ်ဆဲးဃာ်ဒီးထံဂ့ၤကီၢ်ဂ့ၤဘၣ်, တဘၣ်ဆဲးဃာ်ဒီးတၢ်ဘူၣ်တၢ်ဘါဘၣ်, တၢ်မၤတၢ်တဲဘၣ်တခါခါဒီး ကပာ်ဃုာ်ဝဲဒၣ်သီခါဒီးအဝံအနၢ်အိၣ်, တၢ်မၤတနီၤနီၤန့ၣ် ကနၣ်ဝဲတဘၣ်နၢ်ဘၣ်, တနီၤနီၤကနၣ်ဝဲဒၣ်သူၣ်တမံသးတမံဘၣ်, ဒီးတဲဒီးလၢပတၢ်ယူးယီၣ်ပာ်ကဲသီခါသရၣ်သမါတအိၣ်ဘၣ်, အဃိန့ၣ် ပဟးတဲကြီနါကၠီယန့ၣ်, အကဲန့ၣ်ဒုးတမ့ၢ်ဘၣ် ဒီပုၢ်ဒီဝဲၢ်သ့ၣ် တၢ်တဲအိၣ်ကဲအံၤဒီး ပဘၣ်တဲယလီၤ, တမ့ၢ်လၢပဆိၣ်ပထုဘၣ်. အဃိန့ၣ်ဒီး တနီၤနီၤတဲ တဲလၢသီခါလီၤ တဲလၢတၢ်အိၣ်ဖှိၣ်သရၣ်, တဲတၢ်အိၣ်ဖှိၣ်သရၣ် တၢ်တမ့ၢ်လၢတၢ်အူတၢ်ပီအကျိၤအကျဲ အဝဲသ့ၣ်မၤတဂၤလၢကျဲတဂၤလၢကျဲ, ဒီးသီခါန့ၣ်မတၤလၢအဂ့ၤအိၣ်ဒီးအိၣ်ဒီဒူၣ်လီၤမး တၢ်မၤသီခါဒီးတၢ်တနီၤနီၤ လၢဘၣ်တဂၢၢ်လၢတၢ်ဝံတၢ်နါမၤတနၢၤဘၣ်ဒီး တၢ်လီၤဒၢးက့ၤယဲန့ၣ်ဒီး ပဘၣ်တဲဝဲယဲန့ၣ် ဒ်သိးပှၤတဲတၢ်ကစီၣ်တၢ်ဒိ, ပှၤတဲတၢ်ကစီၣ်တၢ်ဒီး ပှၤဘၣ်တဲလၢတၢ်မ့ၢ်တၢ်တီ, မ့ၢ်တဲတၢ်မ့ၢ်တၢ်တီကနၣ်မ့ၢ် နတဲတၢ်ကစီၣ်ဒီး တဘၣ်ဘၣ်ယဲန့ၣ်, တဘၣ်လိၣ်တဲဘၣ်, ကဲန့ၣ်တသ့ဘၣ်မးနီၤ, တၢ်လၢနဘၣ်ကနၣ်တၢ်ကစီၣ်ဒီး ကနၣ်တၢ်လၢပျၢၤသ့ၣ်မတၤန့ၣ်, သုကနၣ်မ့ၢ်တမ့ၢ်ကနၣ်လၢအခီၣ်ထံးတဂ့ၤ, ကကဒီးသုမ့ၢ်ကနၣ်ဒီး ဒဲးတိၢ်ဒဲးဘးဒီးသုကသူၣ်ဒိၣ်သးဖျိး သုကဆိၣ်ကထုဘၣ်ဖုယါဒီး အဃိန့ၣ်ဝံသးစူၤလီၤ. ယနၢ်ပၢၢ်လီၤဘၣ်မနုၤဃိလဲၣ်, တၢ်လၢယတဲတၢ်လၢပျၢၤန့ၣ် ပှၤကနီၣ်တၢ်ဒီဒူၣ် ယသ့ၣ်ညါ ဖုသီခါလၢကီၢ်ပယီၤ, မ့ၢ်လၢဘဲကျိးအိၣ်ဖၠၣ်နိၣ်ဖိဧါ, ဖုသီခါန့ၣ်ကနၣ်အိၣ်ဒီဒူၣ်လီၤ ယနၢ်ပၢၢ်လီၤ. တၢ်မၤဝဲသ့ၣ်သ့ၣ်ဒ်တခဲဘၣ်, ဘၣ်မနုၤတၢ်မၤလၢတနီၤနီၤဒီး တၢ်ညါဘီ တၢ်ဆိကမိၣ်ဒီးတတုၤလီၤထီၣ်ဘၣ်ဘၣ်ဒီး ပနၢ်ပၢၢ်လီၤနီၤနီၤ. အဃိန့ၣ်ဒ်သိးတဲပာ်နသုအသိးလီၤ, တဲဒၣ်မ့ၢ်လီၤတိၢ်လီၤတဲာ် ကမူၤကမၣ်လၢသရၣ်သမါ သီဘူၣ်သီခါဖိဒိၣ်ကၢ်လံၤဖၢခိၣ်မ့ၢ်အိၣ်ဒီးဝံသးစူၤလီၤ. အဃိဒီးပတၢ်ဆၢကတီၢ်ဒုးလၢာ်လံ, ပကမၤပတုာ်ဆိဝဲညါပှဲၤပှဲၤလီၤ. မ်သုကမၤန့ၢ်အီၤကဲ, ပူၤဒုပူၤဒါမ်ယွၤဆိၣ်ဂ့ၤန့ၢ်သုကိးဂၤဒဲးလီၤ. တၢ်ဘျုးလီၤ.